FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကနုသုလၢ ဘၣ်ဃးကဒီး ကၠီလ့လ့, ကၠီလ့လ့ဒီးတၢ်လဲၤကျဲနၤနီၤ. အဃိန့ၣ် တၢ်တကူးဒုးကဲဒၣ်သၢကူတကူး, တၢ်သၢကူတကူးန့ၣ် မ့ၢ်ကမၤသးဒ်လဲၣ်. အဃိန့ၣ်ဒီး တချုးလၢပလဲၤလၢတၢ်တဲဒံးဘၣ်ဒုး အဲၣ်ဒိးတဲကဒီးစဲးဖိနၤနီၤ. ဆိကမိၣ်သးဒုးသၢကူတကူးဒီး ယကဟဲတဲလၢမဟါကီးလံ. ခီဖျိလၢယ channel အသီတဖျၢၣ်န့ၣ် ယဘၣ်ဘှီဘၣ်အဃိန့ၣ်ဒီး တချုးတဒးဒိၣ်ဒိၣ်ဘၣ် ဝံသးစူၤ တၢ်မၤပှၤကညီလၢကနၣ်တၢ်လၢပျၢၤမ့ၢ်မုာ်လၢအမ့ၢ်စဲးဝဲတၢ်တဲဖျၢၣ်န့ၣ်, အဃိန့ၣ် တလိၣ်သးပ့ၤနီၣ်ဘၣ်ဃးလၢဟ့ၣ်ဂံၢ်ဟ့ၣ်ဘါတဂ့ၤနၤနီၤ, ဘၣ်ဃးလၢလဲၣ်လၢစုမုၢ်ကျိၤခီမုၢ်ကျၢၤ သုလဲၣ်န့ၣ်လီၤ. အဃိန့ၣ်ဒုး တၢ်ဘျုးတဆံးဘၣ်. တမံၤမံၤတမံၤမံၤဒုး ပတမၤယံာ်မၤနီၣ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤနၤနီၤ ဖဲန့ၣ်ဘျီန့ၣ် တၢ်တဲမိၤဆိကၠီလ့လ့တဂၤ ဖးပနွဲၣ်တဂၤ ဒီးဖါတံၢ်ဖးကပၤတဂၤ, တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲအိၣ်ပၢၢ်တုၤလၢမုၢ်ဝါထီၣ်ဘျီန့ၣ် အဝဲသ့ၣ်န့ၣ် စံၣ်လီၤဖဲသ့ၣ်ခီၣ်ထံးနၤ စံၣ်လီၤတုၤဖဲသ့ၣ်ခီၣ်ထံးလီၤန့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် ဖီအီၣ်တ့ၤအီၣ်တၢ်လံ, ဖီအီၣ်တ့ၤအီၣ်တၢ်ယၢ်ဃီ, ယၤတုၤလၢဖီအီၣ်တ့ၤအီၣ်တၢ်အီၣ်မ့ၤအီထံဝံၤလီၤဒီး ပှၤဖးပနွဲၣ်န့ၣ် စံးဝဲဒၣ်သကိးခွါကၠီလ့လ့န့ၣ် ဒီးဖဲလဲၣ်တၢ်တဲအီၤခွါ, မ့ၢ်ပှၤဒူပှၤတဝီတၢၢ်ကွဲၤတဝီတဖျၢၣ်န့ၣ် တဘိဒံးယၤ တၢ်တဲအီၤ ကၠီလ့လ့န့ၣ် ကွၢ်လီၤတၢ်ယၢ်ဃီ, ယၤ တၢ်တဲအီၤခွါ, မ့ၢ်ဘၣ်ဃးလၢပှၤဒူပှၤတဝီတဖျၢၣ်န့ၣ်ဒုး ယဆိကမိၣ်ဒုးလဲၤလီၤတမုၢ်ထူၣ်မုၢ်ဃ့ၢ်လီၤ 2 နၣ်ရံၣ် 3 နၣ်ရံၣ်လဲၤတုၤလီၤဒီး မၤခီၣ်မ့ၢ်ဖျဲၣ်တစဲးဖိ တၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်သၢဂၤန့ၣ် ထွဲထီၣ်ခီၣ်ဒီးကၠီထီၣ်ကျိချံပှၤသၣ်ထၢၣ်ဖိမီၤဖိဒီးဖျီကဒီးဆူညါနၤ. တဘျီန့ၣ် အဝဲသ့ၣ်သ့ၣ်န့ၣ် လွဲၤတလွဲၤ လွဲၤတလွဲၤနၤ, လဲၤဘၣ်န့ၣ် ကျီပျီပၠးကျဲနၤဧၢ, ပှၤလွဲၤတလွဲၤ လွဲၤတလွဲၤ လွဲၤတလွဲၤ နဒီးသ့ၣ်ဒိၣ်ကျိၤသွါဒီးတၢ်လီၢ် ပကတဲမး မုၢ်တၢ်ကပီၤ ဆဲးလီၤပူၤထံၣ်ပူၤထံၣ် ဆဲးလီၤပူၤထံၣ်ပူၤထံၣ်ယဲန့ၣ် ဒီးတၢ်လီၢ်န့ၣ် စုၣ်ကၠီ စုၣ်ကၠီ စုၣ်ကၠီန့ၣ်, အဝဲသ့ၣ်သ့ၣ်န့ၣ် မ့ၢ်ဘၣ်အိၣ်ဘှံးအိၣ်သါတပဲာ်ပဲာ်န့ၣ် ဘၣ်ထုးက့ၤဝဲအသိးသ့ၣ်ရၢၢ်န့ၣ်, နၤထုးစၢၤယၤ ယၤထုးစၢၤနၤ, အိၣ်ဘှံးအိၣ်သါဝံၤဒီးဖျီကဒီးဆူညါဒီး တဘျီန့ၣ် အဝဲလွဲၤ လွဲၤလွဲၤမ့ၢ်တဲလၢဖဲန့ၣ် ပှၤမုၢ်ကထူဘျီန့ၣ် ပှၤ လဲၤတုၤလၢတၢ်လူၤဖဲန့ၣ်တလူၤနၤဧၢ, တၢ်လူၤဖဲန့ၣ်တလူၤဒီး တမ့ၢ်လၢအဒိၣ်ထဲန့ၣ်တယံာ်ဘၣ်, လဲၤတုၤဖဲတၢ်လူၤဒီခိၣ်ဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဘှံးအိၣ်သါလံ. ဖးပနွဲၣ်ကွၢ်ဒီးဖဲလဲၣ် တၢ်တဲအီၤခွါ, ဒီးနတဲမးဒုး မုၢ်ထူၣ်မုၢ်ဃ့ၢ်ဒီးလဲၤကတုၤဒီးဖျီဒၣ်ဧါ, ဘၣ်နၢ်ဟူတၢ်တၢ်ပရၢပဒၢနီတစဲးလဲၣ်ဒၣ်. တဘျီန့ၣ် အဝဲသ့ၣ်န့ၣ် ကွၢ်ကၠိဝဲလၢ ယံာ် ကၠီလ့လ့န့ၣ် ကွၢ်ထံခွါလၢန့ၣ်လၢန့ၣ်ဒီး ပှၤတဝီဖျၢၣ်န့ၣ်လၢန့ၣ်, ကွၢ်ကၠိဝဲဖျါလံ, ပှၤဟံၣ်ခိၣ်ဒီးဖျါလံနၤ, အိၣ်ပှဲၤဖျၢၣ်ပှဲၤဖျၢၣ်ဒီး တယၤတဘၣ်တယၤတဘၣ်ဒံးဘၣ်, တမ့ၢ်ကွၢ်ဒီးမ့ၣ်အူဒီးခုၣ်တၢ်လွံၢ်လွံၢ်လွံၢ် ဒ်သိးပှၤဖီအီၣ်တ့ၤအီၣ်တၢ်တကၠိၢ်အံၤနၤ, ဘျီမ့ၢ်ဘၣ်ဃးလၢဖါတံၢ်ဒီးကွၢ်ဃီဃဲဃဲ, ပှၢ်နီၤ ပှၤတဝီတဖျၢၣ်န့ၣ် ဖးဃံဖးလၤညါမး, အအံၤမးန့ၣ် အိၣ်လၢအယံၤမးန့ၣ် ကွၢ်ကၠိန့ၣ် ပိာ်ဖျါလီၤန့ၣ် အဖျါဃံဖျါလၤတမီၢ်ဒ် မ့ၢ်လဲၤတုၤဖဲလဲၣ်ဘိဒ် ပှၢ်တလိၣ်တဲလီၤ ကဲကဲကဲ တၢ်တဲအီၤဖိဒိၣ်, အိၣ်ဘှံးအိၣ်သါပှဲၤန့ၣ်ဘၣ်လံဒ်တဲ, အံၤဒ်မၤဖျဲၣ်ထီၣ်ခီၣ်တစဲးဖိ, ပှၢ်ဘၣ်သးလဲၤထံၣ်လံ တဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်န့ၣ် ဝံၤဒီးထၢၣ်ဖိမီၤဖိဒီး စံၣ်လီၤကဒီးကစၢၢ်ဒီးလွဲၤဝဲန့ၣ်, လွဲၤပၠးခီခီ, ကျီပျီပၠးကျဲခီခီနၤ, လွဲၤတလွဲၤ ကျီတကျီ, လွဲၤတလွဲၤ ကျီတကျီနၤဧၢ, အတၢ်န့ၣ်ဘူးထီၣ်ဘူးလီၤလၢ ကဖျိးလီၤလၢဝၢ်ဘးခီလံ, ဘၣ်ဆၣ်သနာ်က့န့ၣ် အဝဲတူၢ်ဘၣ်ဒ်သိးလၢ ဒ်လဲၣ်ဘိးကတုၤဒီး ပကတဲမးလၢနီၣ်ဧိၤမံၤဧိၤသ့ၣ်ဂံၢ်ဝၣ်ကဲန့ၣ် တၢ်လီၢ်န့ၣ်ဒ့ခဲထီၣ်, ဒ်လဲၣ်ဘိးကတုၤန့ၣ် တၢ်လီၢ်န့ၣ်ဒ့ခဲထီၣ်, ဒ်သိးဒီးတူၢ်ဘၣ်ဒ်သိးလၢ ဒ်သိးတၢ်တအဲၣ်ဒိးပျဲလဲၤအီၤသ့ၣ်သ့ၣ်ဘၣ်တကၠိၢ်ကၠိၢ်ယဲနၤဧၢ, တမ့ၢ်အဝဲသ့ၣ်န့ၣ် ပာ်သူၣ်ပာ်သးနီတမံၤဘၣ် လွဲၤဒီးဆူညါန့ၣ်, ပှၢ်လဲၤကျီပျီ လဲၤကျီပျီနၤ ဒီးတၢ်လီၢ်ဒ့ဒ့ခဲထီၣ်ဘျီဒီး နဟဲကျီပျီဟဲကျီပျီဒီး ပှၢ်တၢ်တဲတၢ်ဆၢကတီၢ်နလၢာ်ညါတစှၤမးနၤဧၢ, အဝဲလွဲၤတၢ်န့ၣ် တၢ်ကဘူးထီၣ်လၢမူဘူးကလီၤနုာ်လၢကစၢၢ်ချၢဒီး ပှၢ်ဖျိထီၣ်မးလၢဝၢ်ဘးခီအံၤနၤ, ဖျိထီၣ်မးလၢဝၢ်ဘးခီလၢဖးပနွဲၣ်န့ၣ် ပဒိးပဒ့ၣ်တၢ်မုာ် တၢ်လၢပှၢ်ဒီးပှၢ်ဒီး ယတတိၢ်ဝဲနၤကကဲနီတဘျီလဲၣ် တၢ်တဲအီၤခွါဖါတံၢ်, ပှၢ်လၢကၢ်ဃၢၤဒီးဘူးကတုၤလၢပှၢ်ဝၢ်ဘးခီဒီး ကဖျိထီၣ်က့ၤဝၢ်ဒီး အါတက့ၢ်လၢတၢ်ဒ့ၣ်ဒ့ပျီထီၣ်ဒီး မၤဒီးပှၢ်တဘ့ၣ်ဒီး ဒ့ၣ်ဒ့ခဲထီၣ်ဒ့ၣ်ဒ့ခဲထီၣ်, မၤတထံၣ်တၢ်ဆၢကတီၢ်လၢာ်ကၠီနၤ, ကွၢ်ဒီးအဖါတံၢ်တီၢ်တဲအါတဲစှၤလံ လၢန့ၣ်သဝီလၢန့ၣ်တယၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်ကၠိဃီၤဝဲဒၣ်န့ၣ် ကွ ကွၢ်ကၠိဃီန့ၣ် ထံထံဖိကျိတဘိန့ၣ် ယွၤဒီးသီၣ်ရဲၣ်ရဲၣ်ရဲၣ်နၤ ကွၢ်ထံကျိဖိနၢ်ပာ်ထံးန့ၣ် မ့ၢ်ဘၣ်ဃးလၢ ပကတဲမၤဖီဖိမနၤဖိကၠီကပ့ၤဖိန့ၣ် ယုၢ်ကဝဲၢ်ပျီၢ်ကဒီးန့ၣ် ကွၢ်ပှၤဃံဃံလၤလၤ တဘျီန့ၣ် ကွၢ်လီၤပှၤတဝီန့ၣ် ပှၤဟံၣ်န့ၣ်အိၣ်ဝဲဒၣ်တဖျၢၣ် တဖျၢၣ်တဖျၢၣ်နၤဧၢ အတၢ် 20 20 ဘျဲၣ်ဘျဲၣ်ဒီးကအိၣ်ယံၤနၤ, တဖျၢၣ်ဖျၢၣ်ဒီးအကၠီၤစုဒီးအိၣ်တစဲးဖိတစဲးဖိ တမ့ၢ်လၢအယံၤထဲန့ၣ်တဘၣ် တမ့ၢ်လၢအဘူးထဲန့ၣ်တအံၤဘၣ်. ပှၢ်တၢ်တဝဲကွၢ်ဝဲပှၤဒူပှၤတဝီတဖျၢၣ်န့ၣ် ဃံဃံလၤလၤဂ့ၤမး ကွၢ်ကၠိဝဲလၢအယံၤန့ၣ်ပှ့ၤ, မ့ၢ်ဘၣ်ဃးဒီးပှၤဖိဒံဖိသၣ် ကံၣ်ဂဲၤလိာ်ကွဲနံၤကဝဲၢ်ပျီကဒီးနၤဧၢ, ဖးပနွဲၢ်ကွၢ်ဃဲကအၢနီၤ တၢ်တီဖါတံၢ် ပှၢ်နီၤ ပှၤတဝီတဖျၢၣ်ဒ်သိးပှၤတဲဝဲဒၣ်အသိးန့ၣ် ဃံလၤသပှၢ်ကတၢၢ်လီၤမၢ်, ဟဲထံၣ်ဘၣ်လၢမဲာ်သၣ်ချံတန့ၣ်, နကွၢ်တလီၤဆီဒီးမူခိၣ်ဘီမုၢ်ယံၤဘၣ်တၢ်တဲအီၤ, မ့ၢ်ဘၣ်ဃးလၢကၠီလ့လ့အတၢ်တဲကဲခွါ, ပဒိးပဒ့ၣ်တၢ်ပှဲၤန့ၣ်မးလံ ပဖျီတခီ, နကွၢ်န့ၣ်မုၢ်န့ၣ်အိၣ်ဒီးကလၢကလီၤနုာ်လၢကစၢၢ်ချၢလီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤလီၤဝဲန့ၣ် လဲၤလီၤ, လဲၤလီၤဘူးထီၣ် ဘူးထီၣ်န့ၣ် ပှၢ်ပှၤဒူဖိတဝီဖိသ့ၣ်န့ၣ် ဖိဒံဖိသၣ်စံၣ်ဒီးနံၤကဝဲၢ်ပျီၢ်ကဒီး ဒီးပှၤသူၣ်က့သးပှၢ်တနီၤနီၤန့ၣ် ဆၢထၢၣ်တဲပၠးသကိးတၢ်နံၤနူၤ နံၤနူၤနံၤနူၤနၤ တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤလီၤခဲန့ၣ် ကဘၣ်တပျၢ်ဖိန့ၣ် ပှၢ်တုၤလီၤဖဲသဝီခိၣ်ထီၣ်ဘျီဒီး ပှၤဒူဖိတဝီဖိသ့ၣ်မ့ၢ်တၢ်လီၤတိၢ်လီၤဆီအိၣ်ထီၣ်နၤဧၢ, တဘျီန့ၣ် ပှၤကွၢ်ထံဝဲသ့ၣ်သ့ၣ်န့ၣ် တဂၤ တဂၤတဂၤ ဖိဒံဖိသၣ်သ့ၣ်မတၤန့ၣ် တစံၣ်ထီၣ်ဃ့လီၤလၢၤဘၣ်, ပှၤကွၢ်ဖိလၢအဝဲသ့ၣ်သ့ၣ်သၢအီၤန့ၣ်, တဘျီန့ၣ် မ့ၢ်ဘၣ်ဃးလၢအဝဲသ့ၣ်သ့ၣ်န့ၣ် တၢ်လီၤကမၢကမၣ်အံၤနၤ, ကွၢ်ပှၤဒူဖိတဝီဖိသ့ၣ်တဖၣ်န့ၣ် အတၢ်ဒ်သိးလၢမ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး ပှၤတမှံၤတပျီၤဟဲဒီး မ့ၢ်ထံၣ်အီၤဒီး ကဘၣ်ဟ့ၣ်ဒၣ်တၢ်နံၤကမှံတူၢ်လိာ်ခီၣ်ဆၢသ့ၣ်မတၤ, အံၤန့ၣ် အတၢ်တတဲပိာ်တဲအါတၢ်နီတဖျၢၣ်ဖျၢၣ်ဘၣ်, လၢဃုာ်ဒီးဖိဒံဖိသၣ်သ့ၣ်တဖၣ်န့ၣ် တၢ်ကွၢ်ထံအီၤမဲာ်သၣ်ချံညါဘှဲၣ်ကတဲာ် ဝ့ၢ်, တဘျီတဘျီဒီး ဖးပနၢ်န့ၣ်ကသ့ၣ်ဒီး ပှၤနတူၢ်ဘၣ်တၢ်တမုာ်လၢၤယဘၣ်နၤဧၢ, ခွဲးတံၢ်ဝဲဒၣ်ဖါတံၢ်န့ၣ်, ဖါတံၢ် ဖါတံၢ် ဖါတံၢ်, ဒီးပှၤဒူဖိတဝီဖိသ့ၣ်တဖၣ်မ့ၢ်လီၤတိၢ်လီၤဆီတၢ်လဲၣ်, တကျိၤဟဲတုၤဘၣ်ဘၣ်ယၤဒီး ပှၢ်အဝဲသ့ၣ်စံၣ်ဂဲၤလိာ်ကွဲတဲနံၤတဲအ့ဒၣ်ပှဲၤဒီးတၢ်သူၣ်ဖှံသးဖှံဒီး, ဟဲတုၤဘျီဒီးဝဲကွၢ်ဒီးဖဲလဲၣ်နၤ တၢ်လီၤဆီဒီးပှၤသံထီၣ်ပျၢ်ဒီး တဲတဲကၢ်တဲတဲကၢ်တၢ်တဲအီၤဖိဒိၣ်, ပကဲဒၣ်ပှၤမဲာ်သီနါသီ ပဟဲလီၤဒီးကျိဒီးဝါ ယဘၣ်သ့ၣ်ဒီးတၢ်လီၤတိၢ်လီၤဆီဘၣ်ဒီးကၠိကၠိဟါ, တဲရ့ ပကလဲၤလၢတဝီသးပှၢ်ဟံၣ်အီၤ, လၢန့ၣ်မုၢ်ဒီးလီၤနုာ်လၢကစၢၢ်ချၢန့ၣ် ဂီၤဂီၤဂီၤနၤ, ပှၢ်မ့ၢ်ဘၣ်ဃးလၢဖါတံၢ်ကၠီလ့လ့န့ၣ် ကွၢ်ဃီအၢ ဒိၣ်မုၢ်ပှၢ် ဒိၣ်ဖုပှၢ်, အယဲၢ်နသုတဝီသးပှၢ်ဟံၣ်န့ၣ် မ့ၢ်အိၣ်ယံာ်ဖဲလဲၣ်တၢ်တဲအီၤ တကၠိဖိန့ၣ် ပှၤဒူဖိတဝီဖိန့ၣ် တၢ်ကွၢ်လံကျိ လံကျိလံကျိနၤဧၢ, ပှၤတၢ်တတဲပိာ်တဲအါတၢ်ဘၣ်, ဘၣ်ဆၣ်သနာ်က့န့ၣ် တၢ်နဲၣ်အစုလၢ မဲာ်ညါလၢတဝီခၢၣ်သးဖဲန့ၣ်တကုာ်န့ၣ် တဝီသးပှၢ်တဟံၣ်အိၣ်ဖဲန့ၣ်လီၤ. တၢ်မၤအဝဲသ့ၣ်တတဲတၢ်ဘၣ် နဲၣ်ဖဲအစုယိယိလီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ်လဲၤလီၤယၢ်ဟီ ယၢ်ဟီယၢ်ဟီနၤဧၢ, မ့ၢ်ဘၣ်ဃးလၢကၠီလ့လ့တဲပိာ်တဲဘၣ် ကွၢ်ဝဲတၢ်အိၣ်သးဝဲဒီး လီၤတိၢ်လီၤဆီဒီးလီၤတိၢ်လီၤဆီယဲၢ် ကွၢ်ဒီးဝဲဒီး ပကတဲမး ဖဲမုၢ်အိၣ်ဒံးခါဒီး ပှၤသ့ၣ်တဖၣ်စံၣ်ဂဲၤလိာ်ကွဲလဲၤလိာ်ဒီး မ့ၢ်တဲလၢတၢ်ဝံတၢ်နါန့ၣ် မုၢ်ဆီခီဒီးမ့ၢ်စံးပၠးလဲၣ်နၤ, တၢ်လီၤကမၢမးယၤတိၢ်ဘၣ်ယနီတဘျီယဲၢ်ဘၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤလီၤ လဲၤလီၤလဲၤလီၤ ပှၤဖိဒံဖိသၣ်န့ၣ် တၢ်ကွၢ်ထံအီၤတဂၤကျိၤ မ့ၢ်ခံဂၤကျိၤ တဘျီလဲၤ လဲၤလဲၤတုၤလၢ ဟံၣ်ခီထံးဘျီဒီး ပှၢ်ခဲန့ၣ်ကဘၣ်လၢ လူၤဆ့မၤဆ့လံနၤဧၢ တၢ်တဲဝဲဒၣ်. ပှၢ်ဘူးကတုၤဖဲလူၤဆ့မၤဆ့လီၤန့ၣ် တအိၣ်ဖိန့ၣ် အဝဲသ့ၣ်သ့ၣ်သၢဂၤန့ၣ် ကွၢ်လီၤဝဲလီၢ်ခံန့ၣ် ပှၤဒူဖိတဝီဖိဒီးတၢ်တွဲတၢ်လီၤမၢ်ဝဲဒၣ်လၢကၠီနၤ, လီၤမၢ်ဝဲလၢဒၣ်လၢကၠီတကးန့ၣ် ဟံၣ်ဒဲတဖျၢၣ်တဖျၢၣ်ဘၣ်တဖျၢၣ်န့ၣ် မ့ၣ်အူန့ၣ်ကဲထီၣ်ပံလ့ ပံလ့ပံလ့ဒီး ပှၤဒွဲၣ်တၢ်စိခံဂၤ မ့ၣ်အူဆီဒၢခံဂၤ ကဲထီၣ်ဝဲပံလ့ပံလ့န့ၣ် တၢ်မၤဒီးတချုးဟဲလၢပဒၣ်ကွၢ်ဝဲပှၤဟံၣ်ပှၤဃီန့ၣ်လီၤ ဝဲဒီးပှၤဟံၣ်ပှၤဃီမုၢ်ဆ့ၣ်မုၢ်ဂီၤပှၤတီပှၤဒဲန့ၣ် အံၤတုၤလၢမုၢ်ဟါလီၤဘျီဒီးတၢ်တဲဝဲဒၣ် ပှၤဟံၣ်ပှၤဃီဘၣ်တဖျၢၣ်ဖျၢၣ်န့ၣ် အဖျါဒိၣ်ဃာ်ဒီး ဟံၣ်လီၢ်လံၤဖီဃာ် ဘၣ်တဖျၢၣ်ဖျၢၣ်န့ၣ် အတၢ်ဘံလီၤ ဘၣ်တဖျၢၣ်ဖျၢၣ်န့ၣ် ဂီၤပာ်ဒူၣ်န့ၣ်လီၤပှီၤဖျါနၤဧၢ. တၢ်မၤဒီးအဝဲသ့ၣ်သ့ၣ်န့ၣ် တပာ်သူၣ်ပာ်သးနီတဂၤယဲၢ်ဘၣ်. တၢ်မၤလၢကၠီလ့လ့ဒီး ကအိၣ်လၢသူၣ်ပူၤသးပူၤယဲၢ်သၢ ပှၤကညီတတဲပိာ်တဲဘၣ် ကွၢ်ဆိဝဲတၢ်အိၣ်သးဘိဘိလီၤ. တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် လဲၤတုၤဖဲတဝီခၢၣ်သးန့ၣ် အိၣ်ဒၣ်ဟံၣ်ဖးဒိၣ်ဖဲန့ၣ်တဖျၢၣ် မၤသးဟံၣ်သ့ၣ်ပၣ်န့ၣ် ပှၤတ့ဝဲမူးမူးနီၢ်နီၢ်ယဲၢ်လီၤ တမ့ၢ်လၢဂီၤကၠီၣ်ဘၣ်. ဟံၣ်သ့ၣ်ပၣ်မုၢ်ဆ့ၣ်မုၢ်ဂီၤကၠီန့ၣ် တၢ်မၤဒီးတ့ဒီးတ့တဃံလီၤနၤ. ပှၢ်တဘျီန့ၣ်န့ၣ် အဝဲသ့ၣ်လဲၤတုၤဘျီဒီး ဖါတံၢ်ကၠီကပၤန့ၣ် ဖါတံၢ်တ့ကပၤန့ၣ် ကိးဒီးဝဲတဝီသးပှၢ် ဝဲတဝီသးပှၢ် ဝဲဖါတံၢ် ဝဲတဝီသးပှၢ်ဝဲယၤ ပျၢ်ဖိန့ၣ် ပှၤဟဲအုၣ်ထီၣ်ကလံ အုၣ်ထီၣ်ကလံတကုလီၤ. ပှၤအိၣ်လၢဟံၣ်ပူၤန့ၣ် ဝဲဖါတံၢ်အိၣ်ဒီးတဂၤယဲၢ်နၤ. တၢ်မၤဒီးအသးနံၣ်သးလါဒီးတခွဲးတခွါဒီးတံၤကပၤယဲၢ်လီၤ. အဝဲကွၢ်လီၤဒီး, ဟဲ, နသုသ့ၣ်န့ၣ်မတၤလဲၣ်ဟါ, ပှၤဝံပှၤနၢ်ပှၤကူပှၤကညီဧါ. လၢန့ၣ်ခံဂၤသၢဂၤန့ၣ်ဝၤလီၤခိၣ်ကြဲးကြဲးကြဲးဒီး, ပှၤဒီးတၢ်တဲအီၤ ဖါတံၢ်, မ့ၢ်ဖးအဝဲဒၣ်ကၠီပနွဲၣ်တၢ်တဲအီၤ, ဒီးဖါတံၢ်ဒီးပှၤကူပှၤကညီယၤ ဒီးပှၤဝံပှၤနၢ်နီၤယဲလဲၣ်. ပှၤတဲကတၢၢ်လီၤဖါတံၢ်န့ၣ်ဟဲလီၤလံနၤဧၢ, အတၢ်ဟဲကၠီလီၤဝဲဒီးပဲပျိဖးထီတခိၣ်နၤ, ဟဲတုၤလီၤဖဲကီၢ်လီၤဒ့လီၤဒီး ပညိၣ်ကွၢ်ဝဲသ့ၣ်သ့ၣ်သၢဂၤတကျိၤန့ၣ်, ဟ့, ဒီးဖးပနွဲၣ်တၢ်တဲအီၤဖဲလဲၣ်ဖါတံၢ်, အါအါဒီးနတၢ်အံၤဒီးနပညိၣ်လၢကျိဖဲလဲၣ်နၤအံၤ, နၤအံၤတဝီသးပှၢ်ဧါ. ပှၤန့ၣ်တၢ်တဲအီၤ, တၢ်သံကွၢ်ဒီးန့ၣ်, နသုသၢဂၤမ့ၢ်ပှၤကူပှၤကညီဧါ ပှၤဝံပှၤနၢ်, တဲမ့ၢ်လီၤတံၢ်တၢ်တဲအီၤ, ပှၤခဲန့ၣ်ဒုးမုၢ်ဟါလီၤတၢ်လီၤလံနၤ. အီဒီးတဘျီဒီးမ့ၢ်ဘၣ်ဃးလၢ ဖါတံၢ်ကပၢ်အီၤဒီးကွၢ်တံၢ်အတဘၣ်နၤဖဲလဲၣ်တၢ်တဲအီၤဒိၣ်ဖု, နတဝီသးပှၢ်မ့ၢ်ဧါတမ့ၢ်ဧါ ကလဲၣ်နဒၣ်ဟါ, ဒီးတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီးပတဲသကိးတၢ်ဒီး, နအံၤနမၤလၢကျိလၢဝၣ်ဖဲလဲၣ်နၤတၢ်ဟး ဝံစးဘၣ်ဖုးဝါ ယကသုသုတဲတတဲဘၣ်တတဲဘၣ်ယကခးသုတကျိနီၤ. ဒီးပှၤဖးပနွဲၣ်န့ၣ် ကိၣ်လိညါတၢ်တဲအီၤဖါတံၢ်, ဒီးပှၤအံၤပှၤကူပှၤကညီ, လဲၤထံၣ်ဒီးတၢ်ဝံတၢ်နါဒီးဖဲလဲၣ်နၤဟါ, နပျုၢ်လံဝဲ, ပှၤဝဲဆိပျုၢ်ပှၤန့ၣ် တဘျီန့ၣ်ဖါတံၢ်န့ၣ်ကွၢ်မဲာ်သၣ်ဘျါ, တဘျီမ့ၢ်ဘၣ်ဃးလၢကၠီလ့လ့အတၢ်တဲအီၤဖါတံၢ်ဧၢ, ဝဲဒၣ်ပမ့ၢ်ဒၣ်ပှၤကူပှၤကညီလီၤ, တမ့ၢ်ဒၣ်ပှၤဝံပှၤနါဘၣ်. မ့မ့ၢ်ဘၣ်ဖုးပှၤဝံပှၤနါဒီး ပှၤကဟဲယီၢ်လီၤဖဲနဟီၣ်ခိၣ်ကီၢ်ကဝီၤဒီးတန့ၢ်ဘၣ်. နအိၣ်ဒီးနစ့ကဝီၤတၢ်ဒီသဒၢတၢ်အူတၢ်ပီန့ၣ် မုၢ်မုၢ်နီၢ်နီၢ်လီၤ တမ့ၢ်ဧါတၢ်တဲအီၤ. ပှၤတဲကတၢၢ်ဘၣ်ဒီး ဖးပနွဲၣ်ဒီးဖါတံၢ်ကန့ၣ်ထီၣ်ဒီးဒၣ်မံလၢ လ့လီၤဖဲအခိၣ်ဃၢၤန့ၣ် အုၣ်နီၤ အတၢ်ကဝီၤလီၤဘၣ်စ့ကဝီၤတကဝီၤဒီး တဘျီဒီးဖါတံၢ် တံၢ်ကပၢ်ဒီးကွၢ်ဖဲလဲၣ်တၢ်တဲအီၤဒိၣ်ဖု, တၢ်လီၤတိၢ်လီၤဆီတၢ်လဲၣ်နၤ, အိၣ်လၢဒူပူၤလၢတဝီပူၤလံန့ၣ် မၤဒီးတၢ်အူတၢ်ပီစ့ကဝီၤဒီး နတၢ်ဂ့ၢ်တၢ်ကျိၤနတၢ်အံၤမ့ၢ် နမ့ၢ်ဒီးတဝီသးပှၢ်ယၤဧါ, လီၤနတၢ်အံၤ တဲဝဲဒၣ်သးဝဲဒၣ်သးတမ့ၢ်တဝီသးပှၢ်ဘၣ်. ဟါ, ဒီးတမ့ၢ်တဝီသးပှၢ်ဒီး နအိၣ်လၢတဝီသးပှၢ်ဟ့ၣ်ဖဲလဲၣ်နတၢ်အံၤ. ကဲ, ဖါတံၢ်အန့ၣ်တၢ်တဲအီၤသုသၢဂၤန့ၣ် သုမ့မ့ၢ်ဒၣ်ဘၣ်ဃးလၢပှၤကူပှၤကညီန့ၣ် မၤကဲထီၣ်ဖဲမ့ၣ်အူဖဲသုမဲာ်ညါတပူၤန့ၣ်ဒ်တၢ်တဲအီၤ. ပှၤမ့ၢ်ဘၣ်ဃးလၢဖးပနွဲၣ်န့ၣ် ကနၣ်ကဲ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  ပှၤမၤထီၣ်ဝဲမ့ၣ်အူဖးဆါလီၤန့ၣ် အဝဲမၤကဲထီၣ်မ့ၣ်အူဖိဖဲန့ၣ်တပူၤန့ၣ်, အံၤန့ၣ်ထံၣ်လံအတၢ်တဲအီၤဖါတံၢ်. ပှၤဖါတံၢ်န့ၣ်ခဲန့ၣ် ကလံၤဟဲထီၣ်ဃူ, ကလံၤဟဲထီၣ်ဃူနီၤဒီး ပှၤဖါတံၢ်န့ၣ် ဒ်သိးလၢအတၢ်ပျံၤတၢ်ခိၣ်ကဖီနၢ်ကဖီနီၤဧၢ, ကွၢ်ကၠိဒီးလၢ အံၤန့ၣ်ဒ်သိးပှၤဟဲစံၣ်လီၤတဖှဲးနီၤ ဟဲလီၤသူသူသူဒ်သိးပှၤဒူဖိတဝီဖိန့ၣ်, ကဲကဲကဲတၢ်တဲအီၤဒိၣ်ဖုဖိဒိၣ်, တမံၤမံၤတမံၤမံၤဒီး တၢ်ဂ့ၢ်တၢ်ကျိၤမ့ၢ်အိၣ်ဒီး ပလၢထၢၣ်တဲသကိးလၢလံာ်ဟ့ၣ်ပူၤတၢ်တဲအီၤ မၤဖဲကီၢ်လၤဒ့ဒ့တပ့ၢ်ဘၣ်, ကကုဒီးသုကသံဘၣ်ပှဲၤဒီး သုကတိၤလၢတၢ်ဝံတၢ်နါဒီး ကဲကဲထီၣ်, တဲကတၢၢ်ဝဲန့ၣ် ဖါတံၢ်န့ၣ်က့ၤထီၣ်ဝဲဟံၣ်ပူၤနၤ, က့ၤထီၣ်တုၤဝဲဟံၣ်ပူၤလီၤဒီး အါ ဖးပနွဲၣ်ဒီးဖါတံၢ်ဒီးကနၣ်ဃီၤဒၣ်ကလံၤကျါကလံၤကျါ အါ မ့ၢ်ဖါတံၢ်ဒီးဖါတံၢ်ပျုၢ်ဘၣ်တၢ်တဲအီၤတံၢ်, အိၣ်လၢဒူပူၤတဝီပူၤဒီးပျံၤတၢ်ဖုးတၢ်မနုၤလဲၣ်, ဝဲဒၣ်တမ့ၢ်ပကဲဒၣ်ပှၤဝံပှၤနါဒီး မ့ၢ်တဲတဝီပှၤဒူဖိတဝီဖိဃီ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၢ်ခံန့ၣ်, ကွၢ်လီၢ်ခံန့ၣ် တၢ်တဲမ့ၢ်ဘၣ်ဃးလၢ ပှၤဟံၣ်န့ၣ် မ့ၣ်အူကဲၤပံလ့ ပံလ့ ပံလ့ တဖျၢၣ်ဘၣ်တဖျၢၣ်ဃီန့ၣ် အတၢ်လီၤပ့ၤညါလၢကၠီ, ထွဲဒီးပှၤဒူဖိတဝီဖိတဖှဲးန့ၣ် တၢ်မၤမဲာ်သၣ်မဲာ်နါဒီးကွၢ်တယာ်တဘၣ်လၢၤဘၣ်. အတၢ်အိၣ်ဒီးလၢအယံၤဘူးဒီးလၢတဝီကတီၢ်ထံးကဲဝဲတၢ်ကွၢ်ကၠိဃီန့ၣ် အဝဲသ့ၣ်န့ၣ်အိၣ်ညါတဒု တဒုတဂၤတဂၤန့ၣ် အိၣ်ညါသူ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 နၤ. ပှၤဖါတံၢ်န့ၣ် ကလုၢ်သီၣ်လၢဖဲလဲၣ်တၢ်တဲအီၤဒီပုၢ်, ဖိဒိၣ်, သုမ့ၢ်တအဲၣ်ဒိးသံဝဲန့ၣ် ဟဲက့ၤထီၣ်စံၣ်လံပူၤမ့ၢ်ဖျဲၣ်တၢ်တဲအီၤ, တၢ်ဆၢကတီၢ်တအိၣ်လၢၤဘၣ်, ဟဲထီၣ်မ့ၢ်ဝံၤမးန့ၣ် ပတဲသကိးတၢ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်တုၤဝဲဖဲဟံၣ်ပူၤလီၤဒီး ပှၤဖါတံၢ်န့ၣ် ခးတံၢ်ညါခံညါ ကြီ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 နၤ, ခးတံၢ်ဝဲခံဝံၤဘျီဒီး ပှၤဖါတံၢ်ကပၢ်ခီၣ်ဝဲဒီး ဖါတံၢ်ကပၢ်ကွၢ်ဒီးဖျဲၣ်တၢ်တဲအီၤဒီပုၢ်, နအိၣ်လၢဟံၣ်ပူၤဃီပူၤဒီး နပျံၤနဖုးမၤတၢ်တဘၢဘၢန့ၣ် တၢ်နပံးမၤနခံတဘၢဘၢန့ၣ် နပျံၤဘီၣ်သိၣ်တၢ်ကဝဲၤဒ်မ့ၢ်ဝဲလဲၣ်နၤ. အါ တၢ်တဲအီၤဒီပုၢ်, သးဝဲဒၣ်သးမ့ၢ်ဒၣ်မိၤဆိဖးဒိၣ်ဒီတဂၤညါယ့လီၤ. မ့ၢ်ဘၣ်ဃးလၢဘီၣ်သိၣ်တၢ်ကဝဲၤဒ်သးတပျံၤဘၣ်, သးပျံၤလၢပှၤဝံပှၤနါလီၤ တၢ်တဲအီၤ. ဒီးနပျံၤပှၤဝံပှၤနါ ဒီးပှၤဝံပှၤနါနမတၤလဲၣ် တၢ်တဲအီၤ. ဒီးသုမ့ၢ်ဘၣ်သးသ့ၣ်ညါဒီး သုကွၢ်ဖဲတၢ်ပူၤဃိန့ၣ်သ့ တဲဝဲဒၣ်. တဘျီန့ၣ် အဝဲသ့ၣ်န့ၣ်ကွၢ်ဝဲဒၣ်ဖဲတၢ်ပူၤဃိန့ၣ်, ကွၢ်တၢ်ပူၤဃိန့ၣ် ပှၤဒူဖိတဝီဖိသ့ၣ်န့ၣ် အတၢ်ကွၢ်ကၠိတၢ်န့ၣ် တဘျီညါမဲာ်သၣ်ချံပူၤညါဂီၤဃူ, ဖးညါဂီၤ ဂီၤဂီၤနၤဧၢ. တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ကၠီၣ်ထံမၤသးယဲနၤ, ဂုၤလီၢ်ခံလီၤ ဆ့ၣ်နီၤဖဲသၣ်လၣ်ပူၤန့ၣ်, ဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူနၤဧၢ. တဘျီဒီးမ့ၢ်ဘၣ်ဃးလၢဖးပနီၣ်ကဲတၢ်တဲအီၤဖါတံၢ်, မ့ၢ်တၢ်ဂ့ၢ်တၢ်ကျိၤမ့ၢ်ဒူတဝီတဖျၢၣ်အံၤ မ့ၢ်အကဲထီၣ်သးအဂ့ၢ်အကျိၤကလဲၣ်ဒၣ်ဟါ. ဒီးပဟဲလီၤဘၣ်ယၤဒီး ပထံၣ်ဒံးပှၤဒူဖိတဝီဖိဒီး စံၣ်ထီၣ်ဃ့လီၤ, တၢ်မၤပၢၢ်တုၤလၢဟဲတုၤ ပၢၢ်တုၤလၢပဟဲတုၤဘျီဒီး ပှၤဒူဖိတဝီဖိလၢာ်ဃုာ်ဒီးဖိဒံဖိသၣ်န့ၣ် အတၢ်အိၣ်သးန့ၣ် ပျီမၤသးခဲလၢာ်, အတၢ်န့ၣ်ကွၢ်တၢ်ကျိကျိလီၤဒီး ပှၤသံထီၣ်ပျါဒီး ပှၤယကွၢ်ယဘ့ၣ်ကစၢ်ကုကစၢ်တၢ်မၤနၤ တၢ်တဲအကဲဖိဒိၣ် တၢ်တဲအီၤဒိၣ်ဖု, အဝဲဒၣ်န့ၣ်သုသၢဂၤန့ၣ် အကဲဒၣ်သုကဲဒၣ်ပှၤကညီလၢပှၤဟးဃုဝဲဒၣ်တၢ်လီၢ်သီလၢတၢ်အိၣ်တၢ်ဆိးအလီၢ်ယဲန့ၣ် တၢ်တဲအီၤ ဒီးကဲန့ၣ်မ့ၢ်တၢ်တဲအီၤဒိၣ်ဖု, လၢခီၣ်ထံးခီၣ်ဘိဟါန့ၣ် ပအိၣ်ဒၣ်ပဒူပတဝီလၢန့ၣ်တၢ်တဲအီၤ, ကိးပျးတဝီမံၤတဝီသၣ်န့ၣ် ဒီးတၢ်ကိၢ်ဃ့ထီဒီးမၤအီၣ်တၢ်မၤအီတၢ်သ့စ့ၣ်တပျ့ၢ်ဒိၣ်ဒိၣ်ဘၣ်တဲဝဲဒၣ်. အဃိန့ၣ် တမံၤမံၤတမံၤမံၤဒီး သးဒိၣ်ဖုလ့ၣ်န့ၣ်တဂၤဒီး တဲပျးယၤတၢ်ဂ့ၢ်တၢ်ကျိၤ, တဲဝဲဒၣ်အဒိၣ်ဖုန့ၣ် အတၢ်က့ၤန့ၣ် အတၢ်ပျုၢ်တဲတဝီဖျၢၣ် အကွၢ်မ့ၢ်တဝီလီၢ်လံၤမနုၤလီၢ်လံၤ, ဒီးပဟဲတုၤမ့ၢ်တလီၢ်လံၤမ့ၢ်ထဲန့ၣ်တမ့ၢ်, တၢ်မၤပၢၢ်တုၤလၢမုၢ်ဟါဒီးလီၤတိၢ်လီၤဆီယဲၢ်, န့ၣ်ဒၣ်မ့ၢ်န့ၣ်နကဲဒၣ်မတၤတဂၤလီၤ တၢ်နဟဲအိၣ်လၢတဝီသးပှၢ်ဟံၣ်, ဒီးတဝီသးပှၢ်ဒီးပှၤဒူဖိတဝီဖိမံၤမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ် တၢ်တဲအီၤဒိၣ်ဖု ဒိၣ်ဖု တဲဝဲတဲလၢတဂ့ၤ, မ့ၢ်ဘၣ်ဃးလၢတၢ်ဝံတၢ်နါသ့ၣ်တဖၣ်န့ၣ် အၢဂ့ၤမးသီဂ့ၤမး တၢ်တဲအီၤ, ဖါတံၢ်ကပၢ်ဒ်န့ၣ် အဝဲပှံၢ်ထီၣ်ဒီးယဲၢ်နၤ ကလၢလၢတစ့ပျးဝဲတၢ်ဂ့ၢ်တၢ်ကျိၤကဲကဲကဲ တၢ်တဲအီၤဒိၣ်ဖု, ကနၣ်တဝီဘီဒီးနတဲတၢ်ဝံတၢ်နါ, ခံဝီဝီဒီးပှၤဝံပှၤနါ, နတတဲပျးဝဲတၢ်ဂ့ၢ်တၢ်ကျိၤဟဲကဲထီၣ်သးယဲၢ် နတိၢ်ဝဲမနုၤ နတတဲပျး နမ့ၢ်ပျံၤမၤတၢ်တဘၣ်ဘၣ်န့ၣ် ယကလဲၤလီၤဖဲကီၢ်လၤဒ့ဝံၤ ယကဖံးအသ့က့ၤ နစံကွီၤတၢ်အူတၢ်ပီခါန့ၣ်, တၢ်လၢနပျံၤတကလုာ်န့ၣ် ဟဲထီၣ်ထီၣ်ဝဲလၢနအိၣ်န့ၣ် ဒီးကဘီတၢ်နကိးဒီးကအီၣ်သံနၤဒၣ်ဝဲ, တၢ်ဂ့ၢ်တၢ်ကျိၤဒီးတဲပျးဝဲတၢ်တၢ်ဒီးတၢ်တဲအီၤ နထုးယံာ်ထီၣ်တၢ်ဆၢကတီၢ်ဒီးယုၢ်ဖဲလဲၣ် ကတဲပျးနသုထီၣ်ဝဲဒၣ်ဝဲဒၣ်, သးဝဲဒၣ်န့ၣ် လၢညါခီၣ်ထံးခီၣ်ဘိန့ၣ် သးမ့ၢ်ဒၣ်ပှၤတဂၤလၢ ဟးဃုဝဲတၢ်အိၣ်ဆိးအလီၢ်ဒ်သိးနသုလီၤ ဟးဃုတၢ်လီၢ်တၢ်ကျဲလၢကလဲၤအိၣ်ဆိးဝဲဒၣ်န့ၣ်, အဃိန့ၣ် နၢ်ဟူဒၣ်သဝီတၢၢ်ကွဲၤတဝီဒီး, သးဒီးသးပှၤလၢအိၣ်ဒီးယုၢ်ဂၤဒီး ပဟဲဒၣ်န့ၣ်ဃုဂၤ ပဟဲဃုဒၣ်သဝီတဖျၢၣ်န့ၣ် ကျိလိၣ်ကဘၣ်န့ၣ် တၢ်တွဲအပှဲၤထီၣ်ဝဲဒၣ် 3 လါဒီးဝဲဒၣ်, ပှဲၤထီၣ် 3 လါဝံၤန့ၣ် ပဟဲတုၤလီၤဖဲတဝီပူၤအံၤ, ပဟဲတုၤလီၤတဝီပူၤန့ၣ် ပှၤပသူၣ်ခုသးခုအံၤမး တၢ်တဲအီၤဒိၣ်ဖုဧၢ, ဒီး ဘျီနၤန့ၣ် သူၣ်ခုသးခုဘျီမး သူၣ်ခုသးခုဘျီန့ၣ် တၢ်ပဟဲတုၤလီၤသီသီန့ၣ်, မုၢ်ဒုးအိၣ်ဒံးဖးထီဘိညါက့ၤ, တၢ်မ့ၢ်ပှၤဒူဖိတဝီဖိဒီးအတၢ်တူၢ်လိာ်ခီၣ်ဆၢပှၤပှဲၤဒီးတၢ်နံၤတၢ်အ့တၢ်တဲဝဲဒၣ်, အဃိန့ၣ် ပဟဲတုၤလီၤန့ၣ် တၢ်တဲဝဲဒၣ်ပၢၢ်တုၤလၢမုၢ်နၤခီလီၤဒီး ပှၤဒူဖိတဝီဖိသ့ၣ်န့ၣ် ကဲထီၣ်က့ၤတၢ်ဝံတၢ်နါနၤဧၢ, မ့ၢ်အဘၣ်ဒံးမနုၤလီၤ ဘၣ်မနုၤလီၤ ခီၣ်ထံးခီၣ်ဘိဒီးသးတယာ်တဘၣ်ယံၤဘၣ် တဲဝဲဒၣ်, အဃိန့ၣ် ကခးဒံးသးအိၣ်တီၢ်ဂ့ၤတဂၤလီၤ, ဟါ နအိၣ်တီၢ်ဂ့ၤတဂၤလီၤ, ဒီးလၢ မ့ၢ်နပှၤလၢန့ၣ်ယၢၤမး တၢ်တဲအီၤဒိၣ်ဖု, သးပှၤလၢန့ၣ်ယၢၤဒီးအတၢ်သံလံ တၢ်တဲအီၤ, ဝဲနၤတဘျီန့ၣ် မ့ၢ်ဘၣ်ဃးလၢကၠီလဲလဲဒီးကနၣ်ထံဂီၤတၢ်ယၢ်ဟီ ယကဲတၢ်တဲအီၤဖါတံၢ်, ဒီးနသ့ၣ်ညါလၢဒူတဝီတဖျၢၣ် ကဲဒၣ်သဝီလီၢ်လံၤ ကဲဒၣ်ပှၤဝံပှၤနါဒူတဝီလံၤ, ဘၣ်မနုၤဃိလၢနတစံၣ်ထွဲးထီၣ်က့ၤဖဲပှၤဒူပှၤတဝီဖဲတဖျၢၣ်ဘၣ်လဲၣ် တၢ်တဲအီၤ ဝါ တၢ်တဲအီၤဖိဒီး တဲလၢတဂ့ၤ ဖါတံၢ်ဒုးဂုာ်ကျဲးစၢးစံၣ်ထီၣ်လဲၤလိၤ စံၣ်တန့ၢ်ဘၣ် စံၣ်တုၤဖဲ တဝဲဒၣ်ဖဲပှၢ်တဘ့ၣ်န့ၣ်အကိာ်ပူၤန့ၣ် တိၢ်နီၣ်ဒီးတၢ်ဝံတၢ်နါမ့ၣ်အူတဖျၢၣ်န့ၣ်, ဒ်သိးဝဲတၢ်န့ၣ် မၤကဒူးမၤကဒါဝဲပမဲာ်သၣ်န့ၣ် သးဟးဖျိးကွ့ၢ်ကွ့ၢ်ဒီးသးဘၣ်ဟဲက့ၤဘၣ်ဖဲတဝီတဖျၢၣ်အပူၤအံၤ, အလီၤဃာ်ဒ်သိးပှၤဝံပှၤနါဒီးတဲပြဲၢ်လၢမ့ၣ်အူတဖျၢၣ်န့ၣ် လီၤဃာ်ဒီးတၢ်မၤတံာ်တာ်ဘၣ်ဒ်သိး တအဲၣ်ဒိးလၢသးက့ၤထီၣ်ဘၣ်မး တၢ်တဲအီၤ သးဃုကျဲဒုးလဲၤလိၤ သးက့ၤထီၣ်တဘၣ်ဘၣ် တၢ်တဲအီၤဖိဒိၣ် ဖါတံၢ်မၤတသ့တဘၣ်လၢၤဘၣ်ဒီး ဖါတံၢ်န့ၣ်ဘၣ်အိၣ်ဒၣ်ဖဲဟံၣ်တဖျၢၣ်အပူၤအံၤ တၢ်တဲအီၤ. ပှၤတဲကတၢၢ်လီၤန့ၣ် ပှၤဟဲစံၣ်သီလၢ ညီကျူကျူကျါကျါ, ကျူကျူကျါကျါနၤဧၢ, ပှၤတၢ်တဲအီၤဖိဒိၣ်, တမံၤမံၤတမံၤမံၤ ပှၤပှၤသ့ၣ်တဖၣ်န့ၣ် ဟဲစံၣ်လံနၤဧၢ, ပှၤဘျီန့ၣ် အဝဲသ့ၣ်န့ၣ် ကွၢ်စုဃီဃဲ, ဝံၣ်ဟဲစံၣ်ညါပာ်ဃာ်လၢပှၤမုၢ်လံၤမုၢ်ပှၢ်သူၣ်က့သးပှၢ်ပှၤတီၢ်ပှၤခွါဟဲစံၣ်ညါ, ဝံၣ်ဖိသၣ်ဃံဖုရူမနၤဖုရူဒီး မဲာ်စွဲလီၤခီစွဲလီၤ ဝံၣ်စုမဲာ်ဖးထီမနၤဖးထီနၤ, မဲာ်သၣ်ဒ်န့ၣ် ဒီးအညၣ်သူခရံာ်ဒီးမဲာ်ချံပူၤဒိၣ်အီၤဃူ, ဟဲစံၣ် ဟဲစံၣ် ဟဲစံၣ်ပှၢ်တၢၢ်တဖိတပှၢ်တၢၢ်န့ၣ် ပှၤ ဖါတံၢ်တဂၤလၢမၤပာ်ဝဲဒၣ်တၢ်အူတၢ်ပီတၢ်ဒၢသဒၢခါန့ၣ် မၤက့ၤတန့ၢ်လၢၤဘၣ်ဒီး နံၤအါသီအါလီၤဒီးတၢ်ကၠီမဒုတကၠိကၠိယၤဒီး အတၢ်ဝါညါဖျိ ဟဲထီၣ်ဝဲဖဲဃီန့ၣ် တၢ်ကျီမညါကြဲးန့ၣ် ကြီ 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 ဝ့ၢ် ဖါတံၢ်န့ၣ် ခိၣ်ကဖီလံ, ပှၤဒိးသးတၢ်အူတၢ်ပီတၢ်ဒၢသဒၢတခါဒီး တြီဆၢတန့ၢ်လၢၤဘၣ်မး တၢ်တဲအီၤဖိဒိၣ်ဧၢ ဒီးတဘျီဒီး မ့ၢ်ဘၣ်ဃးလၢကၠီလ့လံကနၣ်ထံးကဲတၢ်တဲအီၤဖါတံၢ်, မ့ၢ်ဘၣ်ဃးလၢတၢ်ဝံတၢ်နါသ့ၣ်တဖၣ်အံၤ မ့ၢ်မုၢ်ဆါခီဟဲယၤ, မုၢ်ဆါခီဒီးတထံၣ်ဘၣ်တၢ်တဲအီၤ, ဒီးတထံၣ်ဒီးဖဲမုၢ်ဘၣ်လီၤဒီးထံၣ်လၢပှၤဒူဖိတဝီဖိတဖှဲးန့ၣ်တၢ်န့ၣ်ကလီၤ. ပှၤဒူဖိတဝီဖိတဖှဲးန့ၣ် ဆိကမိၣ်တၢ်မၤကဒါပမဲာ်သၣ်တကၠိကၠိတၢ်တဲအီၤဖိဒိၣ်, ဖါတံၢ်န့ၣ်သ့ၣ်တယာ်တဘၣ်ဘၣ်, ဘၣ်မနုၤဃိလၢသဝီတဖျၢၣ်အိၣ်လၢနံၤဃိပှၢ်လၢ်ကျါယဲန့ၣ် ပှၢ်နာ်က့သ့ၣ်အါတက့ၢ်လၢအအိၣ်ဒီး အကစူၤကစၢ်, ပှၢ်သ့ၣ်တဖၣ်အ ညါကိးဘ့ၣ်ဒဲးလီၤ တၢ်တဲအီၤဖိဒိၣ်ဧၢ, ဖါတံၢ်န့ၣ်သ့ၣ်မၤတဘၣ်ဘၣ်. တဲမ့ၢ်ဒီးဒ်သိးဖါတံၢ်တဂၤတၢ်ဆိကမိၣ်ဒီး သးတူၢ်ဘၣ်ဒီးမ့ၢ်လၢပှၤဝ့ပှၤနါသ့ၣ်တဖၣ်မ့ၢ်အတၢ်ကပျံၤဝဲဒၣ်တၢ်ကပီၤတၢ်ကပြုၢ်တကၠိကၠိလီၤ တၢ်တဲအီၤ. အဝဲတဲကတၢၢ်န့ၣ် မ့ၢ်ဘၣ်ဃးလၢကၠီလ့လ့န့ၣ် အဝဲဂဲၤထၢၣ်လီၤနၤ, ဂဲၤထၢၣ်န့ၣ် လဲၤအုၣ်ဒီးဝဲဝ့ဒိကဒ့ပီၤဝဲန့ၣ် ကြဲဝ့ တၢ်တဲအီၤဖိဒိၣ်, နမၤမနုၤဒ်လဲၣ်ဒ်လဲၣ်, မၤကျီနၢ်ကၠိလၢကဟဲထီၣ်ဟံၣ်ပူၤန့ၣ်ဒီး ကွၢ်ကျဲကတၢၢ်မုၢ်သးလၢာ်နၤဒၣ် တဘျီန့ၣ် မ့ၢ်ဘၣ်ဃးကၠီလ့လ့န့ၣ် ထၢၣ်ဒီးဝဲဒါမံန့ၣ် လ့လီၤဖဲပှၤဝ့ပှၤနါသ့ၣ်တဖၣ်န့ၣ်အိၣ်န့ၣ်, လၢလ့လီၤဝဲဒါမံန့ၣ် ဒါမံကပီၤဒ်န့ၣ် ပှ့ၤအဝဲသ့ၣ်စံၣ်ညါကျူကျူကျါကျါ ကျူကျူကျါကျါနၤဧၢ. တဘျီဒီးကၠီလ့လ့ဒီးအီၣ်ဘၣ်လံ, ကၠီလ့လ့ဒီးပ့ၤက့ၤကြဲးခွဲး, ပ့ၤက့ၤကြဲးဝဲန့ၣ် ဟဲက့ၤဆ့ၣ်နီၤတၢၣ်ပီၣ်တၢၣ်ပီလံ, လၢန့ၣ်တၢ်ထူညါကြဲးန့ၣ် ကြီကြီကြီနၤ. မ့ၢ်မနုၤဃိလဲၣ် မ့ၢ်ဘၣ်ဃးလၢဖါပနွဲၣ်ဒီးအဖါတံၢ် တံၢ်ကပၢ်ဒီးခံဂၤန့ၣ် နာ်ဝဲဒၣ်ကၠီလ့လ့လီၤ. အဖါတံၢ်ကွၢ်ကဲတၢ်တဲအီၤဖိဒိၣ်ဒ်ဒဲး, မၤဂ့ၤလီၤနၤ, အိၣ်ဖဲတၢ်တနၤညါ ပဟံၣ်ပူၤဒီယုၢ်ဒုးဘၣ်ဒီးကဲထီၣ်ပှဲၤဘၣ်, ယံာ်ဒုးကြဲးလီၤပှီၢ်န့ၣ်ဘၣ်လီၤနၤ. ကၠီလ့လ့တဲဝဲဒၣ် မ့ၢ်ဘၣ်ဃးလၢကျဲလၢအဂုၤအဂၤဒီးတအိၣ်နီတဘိဘၣ် တၢ်တဲအီၤဖါတံၢ်ဧၢ, ကျဲအိၣ်တဘိဒီး ပဘၣ်က့ၤထီၣ်စံၣ်ဖဲပှၢ်ပူၤလီၤ. အါ, ဖါတံၢ်လၢဝဲတဂၤန့ၣ် တၢ်တဲအီၤအၢဒီး တၢ်တဲအီၤဖိဒိၣ် ဖါတံၢ်မိၤဆိနၤတဲအီၤ, ဒီးကျဲလၢအဂုၤအဂၤအိၣ်တဘိဒီး အိၣ်တဘိဖဲက့ၤထီၣ်စံၣ်ဖဲပှၢ်ပူၤန့ၣ် က့ၤထီၣ်စံၣ်က့ၤလဲၣ်. ဒီးပှၤဝ့ၢ်ပှၤနါအိၣ်ထီၣ်ဖဲကြဲးမဲာ်ညါန့ၣ် ဒီဒူၣ်ဒီထၢန့ၣ် က့ၤထီၣ်လီၤဒီးတၢ်လူၤပှီၤလူၤအ့ၣ်နၤသံဝဲသု နတၢ်အံၤဒိၣ်ဖိဒိၣ်. တမံၤမံၤမ့ၢ်အိၣ်ကျဲဃုထၢဒိၣ်ဘၣ်တၢ်တဲအီၤ, ကွၢ်ဝဲဖါပနွဲၣ်မဲာ်သၣ်ဒီး အဝဲဒၣ်အဖါတံၢ်တံၢ်ကပၢ်န့ၣ် ကဲတၢ်တဲအီၤဖါတံၢ်ကတဲာ်ကတီၤဘၣ်သုကျိချံပှၤသၣ်န့ၣ်, တဘျီန့ၣ်ခးဝဲဒၣ်ဖဲကြဲးဘ့ၣ်န့ၣ်တၢ်တဲအီၤ, တုၤလၢခးမ့ၢ်ဝံၤန့ၣ် တ့ၢ်လီၤကဒီးသုကျိချံန့ၣ် ထၢသုတၢ်မံန့ၣ် စံၣ်လီၤတခီ. အတဘျီန့ၣ် အဝဲသ့ၣ်တ့ၢ်လီၤပာ်ကျိချံန့ၣ် တၢ်တ့ၢ်လီၤပာ်အဝံၤလဲၣ်. တဘျီန့ၣ် အဒၣ်မံန့ၣ်သၢဂၤန့ၣ်သၢဖျၢၣ်, ဘံတ့ၢ်ထီၣ်ဖဲအကျိပဲပျိခိၣ်ထီၣ်န့ၣ်ဃဲနၤ, တတိဖိလၢဒီးအဝဲသ့ၣ်န့ၣ် ပညိၣ်လိၤလိၤဝဲကြဲးခိၣ်ထီၣ်ဒီးကြဲးခိၣ်ထီၣ်န့ၣ် လၢပညိၣ်ဝံၤန့ၣ် အကျိပာ်အီၤန့ၣ် တၢ်သီၣ်ညါ ဝဲညါကျူကျါကျူကျါ ဒ်သိးလီၤတလ့ၣ်လၢဃီလိၤမနုၤလိၤလၢ သီၣ်ညါကျူကျါကျူကျါ. တဘျီန့ၣ် အဝဲသ့ၣ်တ့ၢ်လီၤကရီကျိချံ, လၢတ့ၢ်လီၤကရီကျိချံဝံၤန့ၣ် တၢ်ဟဲထီၣ်စံၣ်ဒီးကျူကျူကျါကျါနၤဧၢ. လၢတၢ်ကဟဲထီၣ်စံၣ်ဒီးကျူကျူကျါကျါန့ၣ် ပှၤကၠီလ့လ့န့ၣ် ထိၣ်တအံၤညါကြဲးဖးဒိၣ်န့ၣ် သီၣ်ညါကြီ, လၢကြီန့ၣ် တၢ်တဖှဲးန့ၣ် လီၤတလ့ၣ်ဒီးကျူမူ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 နၤဧၢ. တဘျီန့ၣ် ကၠီလ့လ့တဲတၢ်တဲအီၤ ကဲဖါတံၢ်ခွါဧၢ, ဖျိးထီၣ်တၢ်တဲအီၤ. တဘျီန့ၣ် ကၠီလ့လ့န့ၣ် စံၣ်လီၤဖဲတၢ်မဲာ်ညါန့ၣ်, စံၣ်လီၤဖဲတၢ်မဲာ်ညါလီၤဒီး မ့ၢ်ဘၣ်ဃးလၢဖါတံၢ်ကပၢ်အီၤဒီး ကွၢ်ဝဲဒိၣ်ဖုမိၤဆိန့ၣ် ကဲဒိၣ်ဖု, နဖျိးနတဖျိးတဲဝဲဒၣ်, နမ့ၢ်တဖျိးနမ့ၢ်အိၣ်ဖဲဒီး ကွၢ်ဖဲနကစၢ်သးလီၤတဲဝဲဒၣ်, ဝဲဒၣ်ပကဖျိးလီၤ. ဝဲဖါတံၢ်မိၤဆိန့ၣ် ကျဲဃုထၢတအိၣ်လီၤက့ၤဒီး လၢကြဲးဟးဂီၤလံ နအိၣ်တီၢ်နီၢ်ကသ့ၣ်ဒ်ကဲထီၣ်ပှဲၤဝဲလဲၣ်. တဘျီန့ၣ် အဝဲစံၣ်လီၤပျးဝဲဝဲခံန့ၣ် ပှၤတဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် စံၣ်လီၤတုၤဖဲကီၢ်လါဒ့န့ၣ်, ဝ့ၢ်တၢ်ဝံတၢ်နါဒ်ကိးပသူကိးပတီၤညါ, ကလုၢ်န့ၣ်လီၤပျံၤလီၤဖုးနၤဧၢ, တၢ်ကဟဲတဖိဃီလၢအဝဲသ့ၣ်သ့ၣ်အိၣ်ဘျီဒီး, ပှၤတၢ်တဲအကၠီလ့လ့န့ၣ် အဝဲသ့ၣ်န့ၣ်လ့ဝဲလၢဒၣ်မံနၤ, လၢလ့လၢဒၣ်မံန့ၣ် တၢ်တဲအဝဲသ့ၣ်သ့ၣ်စံၣ်ပလဲၤသးသီၣ်ညါကျူကျူကျါကျါ ယီၢ်လီၤသးအိၣ်ဒီးတနီၤဒီး, တၢ်မၤလၢစံၣ်ပလဲၤတချုးဘၣ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် ကွၢ်တၢ်ဒူၣ်အဘံၣ်လီၤမဲာ်သၣ်ဆွံဘျီကးဘၢဝဲဒၣ်ဒီးအစုန့ၣ်နၤ. ပှၤလၢဝဲသ့ၣ်သ့ၣ်သၢဂၤန့ၣ်ဒ်တ့ၢ်လီၤကရီကျိချံလီၤလံ, တကၠိဖိန့ၣ်လၢတၢ်မဲာ်ညါန့ၣ် အိၣ်ဒီးတဖှဲးဒီး ခဲလၢာ်ခဲဆ့ဒီး ပှၤတၢ်တဲဝဲဒၣ်ပှၤဝံပှၤနါတဖှဲးန့ၣ် ကိးညါဂၤ 20 20 ဘျဲၣ်ဘျဲၣ် ဘူးဒီး 30 န့ၣ်, ပှၤဝဲသ့ၣ်န့ၣ် ပှၤခးတပျၢၤဒီးကျိလံ, တၢ်တဲဝဲခးဒီးခး, ခးဒီးခးန့ၣ် ခးဒီးတ့ၢ်လီၤဒီးစံၣ်ခီခီ ခးခီခီ တ့ၢ်လီၤခီခီ စံၣ်ခီခီ ခးခီခီနၤဧၢ, ခးဝဲမ့ၢ်တချုးန့ၣ် အဝဲသ့ၣ်သ့ၣ်န့ၣ် လ့ဝဲလၢဒၣ်မံနၤ. အိၣ်နၤတၢ်တဲဝဲတၢ်ဝံတၢ်နါတဖှဲးန့ၣ် လၢပှၤခးသ့ၣ်န့ၣ်ရ့လီၤ ဘျီန့ၣ်ဟဲဒီးလၢသကိးသ့ၣ်တဖၣ်န့ၣ်, ဟဲလီၤတပျၢ်ဖိန့ၣ် လၢပှၤခးရ့သ့ၣ်န့ၣ် အတၢ်ဂဲၤဆၢထၢၣ်ဒီးနၤ, အတၢ်န့ၣ်လီၤဒီးပှၤခးဒီးကျိချံပှၤသၣ်သ့ၣ်အတၢ်တဘၣ်တၢ်နီတမံၤဘၣ်ယဲန့ၣ် ပှၤ ကၠီလ့လ့ ဒီးအဝဲဒၣ်ဖါပနွဲၣ်ဒီးဖါတံၢ်ဒီးတံၢ်မိၤဆိန့ၣ် လွံၢ်ဂၤန့ၣ် တၢ်တဲထွဲထီၣ်ခီဒီးစံၣ်စံၣ်ပၠးခီခီ ခီပၠးခီခီနၤဧၢ, ဝါ မ့ၢ်ဖါတံၢ်ဖါကပၢ်န့ၣ် တၢ်တဲအီၤဖိဒိၣ်ဧၢ, မၤခီမ့ၢ်ဖျဲး မၤခီမ့ၢ်ဖျဲးဒၣ်, ဝ့ၢ်ဒီးတၢ်ဝံတၢ်နါသ့ၣ်တဖၣ်ဒီးခးဒီးကျိလ့လိဒီးတလီၤစှၤဖဲလဲၣ် ဘၣ်ယၤရ့လီၤတဖျၢၣ်ဖိဒီးဂဲၤထၢၣ်ဒီးပျီနၤဧါ. ပှၤတကၠိဖိန့ၣ် စံၣ်စံၣ်ဘူးဒီးကတုၤလၢသဝီကတီၢ်ထံးလံ. ဝဲနၤတၢ်အဝဲအဒုအါအဂၤအါဘျီဒီး လွံၢ်ဂၤလီၤဒီး နကွၢ်တၢ်တတကုာ်ခဲလၢာ်ယဲဘၣ်နၤ. ဝါ မ့ၢ်ဘၣ်ဃးလၢဖါပနွဲၣ်န့ၣ် တၢ်ဘၣ်ဝဲကွၢ်တၢ်လၢဝဲတကပၤ တၢ်ပှၤကွၢ်တဂၤတကပၤအံၤဒီး တၢ်မၤဒီးတၢ်ဝံတၢ်နါန့ၣ်အိၣ်လၢတၢ်ကတီၢ်ထံးတဒုနၤ. အဝဲဟဲစံၣ်အီၤတူၢ်တူၢ်ပှၤတပာ်သူၣ်ပာ်သးဒီးတၢ်ခံးဒီးယဲတၢ် နတၢ်မ့ၢ်ခံန့ၣ်ဖျၢၣ်ခံဖျၢၣ်နကွၢ်တၢ်တကုာ်ဝဲလဲၣ် တမ့ၢ်စပီးလဲၣ်ဒီး တဘျီန့ၣ် တၢ်ဟဲစံၣ်တူၢ်တူၢ်တၢ်အ့ဝဲဖဲအစံၣ်ဒၢကီၢ်န့ၣ် ဝါ ဝ့ၢ် မၤစၢၤထံ မၤစၢၤထံ တ တဘျီန့ၣ်ဒီး မ့ၢ်ဘၣ်ဃးလၢဖါတံၢ်မိၤဆိတဂၤန့ၣ် ကွၢ်လီၤ တၢ်တဲအီၤဖိဒိၣ် ပှၤအ့ၣ်နစုလံမၢ်, ဒီတဲာ်ဃိသီခံန့ၣ် ဒီတဲာ်ဃိသီခံန့ၣ် ပှၤတဘျီန့ၣ် ကၠီလ့လ့န့ၣ် ထုးထီၣ်ဝဲဒီန့ၣ် ဖါပျဲၢ်တယါထီၣ်ဖဲဒီခိၣ်န့ၣ် ဖါပျဲၢ်အသီန့ၣ် ဖျါတထံၣ်ဃီန့ၣ် တိၢ်ဖြးနၤ တိၢ်ဖြးန့ၣ် မိၢ်ပှၢ်ရဲၣ်ညါပျီ လၢအကိာ်ပူၤဃိသီခံန့ၣ် တၢ်တပျၢ်လီၤ တဲမးကျိမုၢ်ကျိမုၢ်ကျိမုၢ်ပအူနၤ ဝ့ၢ် တဘျီန့ၣ် မ့ၢ်ဘၣ်ဃးလၢဖါပနွဲၣ်ဒီး စုဒုးသွံၣ်လီၤပှီၤယုၢ် တၢ်မၤခါခါအံၤသီသီန့ၣ်ယနီၤဒီး ပှၤကိၢ်ကိၢ်လၢၤလၢၤယဲန့ၣ် တကးဝဲအဃုာ်ဃဲထဲန့ၣ်တဲတယဲဘၣ် တဘျီန့ၣ် အဝဲသ့ၣ်သ့ၣ်လုၢ်ဝဲန့ၣ် စံၣ်ဘၣ်ခီခီ ဂုာ်ခံခီခီ ခးဘၣ်ခီခီ လဲၤဘၣ်ခီခီနၤ စံၣ်ယံာ်ထီၣ်ယံာ်ထီၣ် ဘူးကတုၤလၢထံကျိနၢ်ပၤထံးဘျီန့ၣ် မ့ၢ်ဘၣ်ဃးလၢကၠီလ့လ့ကွၢ်အပှၤ တၢ်အိၣ်သးဒ်မ့ၢ်စံၣ်ပၠးကိးဂၤဒ်ဘၣ်ဒီးတချုးတၢ်ခံဘၣ် သးကဘၣ်တြီဆၢပှၤသ့တရၢအံၤမၢ် ဝါ တဘျီန့ၣ် ကၠီလ့လ့န့ၣ်ကွၢ်သကိးခွါဒီးဖါတံၢ်တံၢ်ကပၤန့ၣ် ကဲထီၣ်တဲအီၤဖါတံၢ် တၢ်တဲအီၤခွါ တမံၤတမံၤန့ၣ် စံၣ်ဆိဘၣ်ကၢနသု စံၣ်ဆိဘၣ်ကၢနသုန့ၣ် သးကတြီဆၢဆိဘၣ်ကၢနသုလံ တၢ်တဲအီၤ အပှၤဒီးဖါပနၢ်န့ၣ် အဝဲသူၣ်ကိၢ်သးဝါကၠီလ့လ့အဂီၢ်က့ ခီဖျိလၢအဝဲသ့ၣ်သ့ၣ်န့ၣ် တၢ်ပီသးဒီသမူဒီသကိးလၢနီၢ်ဆံးခါလံၤလံၤလံၤ အဲၣ်လိာ်သးန့ၣ်ဒ်သိးဒီပုၢ်ဒီဝဲၢ်လီၤ တပာ်တ့ၢ်လိာ်သးကီကျီဘၣ်. တၢ်တဲအီၤခွါဧၢ, မ့ၢ်ဘၣ်စံၣ်ဒီးပစံၣ်ဒ်သိးသိးတဝဲဒၣ် စံၣ်ဆိတဂၤဒီးပ့ၢ်ဘၣ်ဒီးတၢ်တဲအီၤကိးဧၢ, ဝဲဒ်ပသူၣ်ကိၢ်သးဂီၤလၢနဂီၢ်ယလီၤ တၢ်တဲအီၤ တဘျီဒီးမ့ၢ်ဘၣ်ဃးကၠီလ့လ့န့ၣ် သူၣ်အ့န့သးအ့န့ တၢ်တဲအီၤပနွဲၣ်ဧၢ, မ့ၢ်ဘၣ်စံၣ်န့ၣ်စံၣ်တခီ တၢ်တဲအီၤ သးဒီသဒၢန့ၢ်နၤလံလံ, ကကုဒီး နအဲၣ်ဒိးသံန့ၣ်ဧါ, ပအဲၣ်ဒိးသံဘၣ်န့ၣ် စံၣ်မ့ၢ်ဖျဲၣ် ဝဲနၤမ့ၢ်ဘၣ်ဃးလၢအဖါတံၢ်အီၤဒီးတၢ်တွံၢ်ဒီး ယတၢ်တဲအီၤကဲဖိဒိၣ်ဖိဒိၣ်, တမံၤမံၤတမံၤမံၤစံၣ်တခီ တၢ်တဲအီၤဒ်တဲ, စံၣ်န့ၣ်မ့ၢ်တၢ်တဲအီၤဖါတံၢ် သူၣ်ကိၢ်သးဂီၤလၢသးတကိးခွါဂီၢ်ယဲ တၢ်တဲအီၤ နကိးခွါန့ၣ် တလိၣ်သူၣ်ကိၢ်သးဂီၤရ့ နၤအီၣ်ဒ့တဘူၣ်ဒီးမ့ၢ်ဝဲလဲၣ်နၤဧါ, လၢနတကိးခွါအဃိန့ၣ်ဒီး ပဟဲတုၤဘၣ်လၢပှၤဒူပှၤသဝီလဲၣ် ကဲစံၣ်တခီ, ဖါတံၢ်တဝံဒီးစ့ၢ်ကီးကိးကၢထံးန့ၣ် ဖါပျဲၢ်တၢ်အီၤလီၤ ဖါပျဲၢ်တၢ်လီၤန့ၣ်, ဖါတံၢ်မိၤဆိန့ၣ် စံၣ်ဃီခီဃီထံကျိဝါခီန့ၣ်, ပှၤခီဃီဖဲထံကျိဝါခီဝံၤန့ၣ်, မ့ၢ်ဘၣ်ဃးလၢဖါပနွဲၣ်ဒီးလီၤဃံထံးခံထၢ, ကွၢ်ဝဲလီၢ်ခံန့ၣ်, အသကိးခွါန့ၣ် တၢ်တဲဝဲဒၣ် ပှၤကစၢ်မဲာ်ထံမဲာ်နိလီၤ, မ့ၢ်ညါဒီးအစုန့ၣ်အ့ၣ်စိာ်လီၤယဲနၤ ပှၤစုန့ၣ်အ့ၣ်စိာ်လီၤန့ၣ် အဖါတံၢ်န့ၣ် အမၤလၢညါသိးအမၤမနုၤလဲၣ်သ့ၣ်ညါဘၣ်, တဘျီန့ၣ် တၢ်ဖှီၣ်ညါထၢကုထံးတက့ၢ်လီၤန့ၣ် တၢ်ဘံတ့ထီၣ်ဖဲအစုလိၤန့ၣ်, ဘျီကွၢ်ဃီတၢ်ဝံတၢ်နါလၢကဟဲလူၤတပၤန့ၣ် အဝဲသ့ၣ်သ့ၣ်ခးဝဲဒၣ်ဒီးကျိနၤဧၢ, ခးဃီဝဲဒၣ်လၢကျိန့ၣ် တၢ်ဝံတၢ်နါဖဲန့ၣ် လွံၢ်ဒုယဲၢ်ဒုန့ၣ် အတၢ်ရ့းလီၤလီၤရ့းဖဲန့ၣ်, ကဲ အဖါတံၢ်တၢ်တဲအီၤ ကဲတမံၤမံၤမ့မ့ၢ်ဒီးမၤယံာ်မၤနီၢ်ရ့း တၢ်တဲအီၤဖိဒိၣ် ထွဲးထီၣ်ဖဲပှၢ်ပူၤအီၤ, ပကက့ၤစံၣ်တဘျီဃီလၢပတ့ပာ်ဒၢဖိကၠီန့ၣ် အယံၤနာ်က့သ့ၣ် ပမၤခီၣ်မ့ၢ်ဖျဲၣ်ဒုးဘၣ်ဒီး ကက့ၤတုၤဆိတစဲးဖိ, ပဟဲဒုးပကျီပျီပှၤကျဲတဘၢၣ်ဘၢၣ်န့ၣ် ကဲဖျိးတခီ, တဘျီန့ၣ် အဝဲသ့ၣ်န့ၣ် က့ၤထီၣ်န့ၣ် က့ၤထီၣ်စံၣ်န့ၣ် ဘူးကတုၤဖဲသဝီ ဖဲပှၢ်ကတီၢ်ထံးဘျီဒီး အဝဲသ့ၣ်သ့ၣ်သၢန့ၣ် ကွၢ်လီၢ်ခံနၤ, ကွၢ်လီၢ်ခံန့ၣ် မ့ၢ်ဘၣ်ဃးလၢမိၤဆိကၠီလ့လ့န့ၣ် က့ၤဒီးစံၣ်ဘူးထီၣ်လၢသဝီပူၤန့ၣ် က့ၤစံၣ်လၢဝဲန့ၣ် ဘူးလၢတက့ၢ်န့ၣ် ပှၤကျိန့ၣ် ပီၣ်တၢ်ပၠးပူၤထံၣ် ပူၤထံၣ်ပူၤထံၣ်နၤဧၢ, တဘျီန့ၣ် တၢ်ဝံတၢ်နါဖဲခးဖဲထံကျိကၢၢ်န့ၣ် တၢ်အိၣ်ခံဒုလွံၢ်ဒုယဲၢ်ဒုန့ၣ် အတၢ်က့ၤဂဲၤထၢၣ်လီၤဒီး က့ၤလီၤစံၣ်ဖဲဒူပူၤသဝီပူၤန့ၣ်, ပှၤဖါပနွဲၣ်န့ၣ် မဲာ်ထံလီၤ မဲာ်ထံလီၤသ့ၣ်မၤတဘၣ် ကဲဖါတံၢ်တၢ်တီဖျိးတခီတၢ်တီဖိဒိၣ်, တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်န့ၣ် ဟဲက့ၤစံၣ်န့ၣ် တၢ်တဲတအိၣ်ဘှံးအိၣ်သါဘၣ် ပှၤဟဲက့ၤစံၣ်န့ၣ် ကသါတပှၢ်တၢၢ်န့ၣ် ဘၣ်ကသါက့ၤလၢကိာ်ပူၤလီၤန့ၣ် ဟဲက့ၤစံၣ် ဟဲက့ၤစံၣ်ခီဖျိလၢကျဲပျီဒံးအဃိဒီး ဟဲက့ၤန့ၣ် တၢ်ဆၢကတီၢ်တယံာ်ဒ်သိးလၢဝဲဟဲဘၣ် ပှၤက့ၤစံၣ် က့ၤစံၣ် က့ၤစံၣ် ကဘိးကတုၤလၢ 12 နၣ်ရံၣ်လီၤ က့ၤတုၤနီၤဖဲအသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်, တဘျီန့ၣ် တၢ်တဲအီၤကဲ ဒိၣ်ဖု, တၢ်တဲအီၤဖိဒိၣ်, တမံၤမံၤမ့ၢ်က့ၤထီၣ်လၢသ့ၣ်ခံ က့ၤထီၣ်လၢသ့ၣ်ခံအီၤ တၢ်တဲအီၤ, တဘျီန့ၣ် အဝဲဒၣ်ဖါပနွဲၣ်န့ၣ် လဲၤထီၣ်ဝဲသ့ၣ်ခံန့ၣ်, မ့ၢ်ဘၣ်ဃးဖါတံၢ်မိၤဆိတချုးက့ၤထီၣ်သ့ၣ်ခံလီၤဒီး ကဲတၢ်တဲအီၤဒိၣ်ဖု, နက့ၤထီၣ်ဆိမီၤစၢၤ, သးဝဲဒၣ်ဒုးသးကဘၣ်ကဝီၤလီၤဆ့ကီးတၢ်အူတၢ်ပီးဒၣ် တၢ်တဲအီၤ, ဘၣ်မနုၤဖဲတၢ်လီၢ်တတီၤအံၤပှၢ်တတီၤန့ၣ် အိၣ်ဒီးတၢ်ဝံတၢ်နါတဒုဒံး ဖဲတၢ်နူတၢ်နါမ့ၣ်အူဟါန့ၣ် မၤကဒါပမဲာ်သၣ်န့ၣ်, အဃိန့ၣ် ပနာ်အီၣ်ကရၢတဘူၣ်ဘၣ် တၢ်တဲအီၤ, တၢ်ဒုးန့ၣ် တၢ်ကၠိတၢ်ကမီၤဆူၣ်ယံၤလီၤ, ဝဲအၢ တဘျီန့ၣ် ဖါတံၢ်တံၢ်ကပၤန့ၣ်က့ၤထီၣ်န့ၣ်, တံၢ်ကပၤက့ၤထီၣ်တုၤလီၤဒီး ဖါတံၢ်မိၤဆိန့ၣ် ရိးတၢ်အူတၢ်ပီးနံၣ်နူနံၣ်နူန့ၣ် ကဝီၤလီၤဆံဖဲန့ၣ်တကဝီၤ ကဝီၤလီၤဖဲဆံဖဲန့ၣ်တကဝီၤဘျီန့ၣ် ဖါတံၢ်မိၤဆိန့ၣ်က့ၤထီၣ်ဖဲသ့ၣ်ခံန့ၣ်, က့ၤထီၣ်တုၤဖဲသ့ၣ်ခံန့ၣ် တဲသကိးတၢ်နံၣ်နူ နံၣ်နူနူ မ့ၢ်ဖါပနွဲၣ်မဲာ်ထံလီၤပျၢ်မးတဘိဘိ ဒီးတၢ်တဲအီၤတကိးခွါဧၢ, မ့ၢ်တၢ်ထံတၢ်တီကစၢ်ဒ်အံၤထွဲကွၢ်ထွဲဘၣ်နၤတက့ၢ်, နတၢ်န့ၣ်မ့ၢ်ဒၣ်ပှၤကညီလၢပှၤသူၣ်ဂ့ၤသးဝါလီၤဒီး, ပှၤဝဲတဲပၠးခီခီဟီၣ်ပၠးခီခီနၤ တဘျီဒီးမ့ၢ်ဘၣ်ဃးလၢအဖါတံၢ်တံၢ်ကပၤန့ၣ် တၢ်တဲအီၤဖိဒိၣ် ယဆၢမုၢ်လၢ်လၢ နတကိးခွါတဘၣ်တၢ်နီတမံၤဘၣ် တၢ်တဲအီၤ, ပှၤမ့ၢ်ဘၣ်ဃးဖါတံၢ်မိၤဆိအၢဒီး, ပှၤနာ်ကသ့ၣ်ဒ်ပကထူၣ်ဖၣ်သးကမဲာ်လၢလၢအဂီၢ်သုဝဲ ဒ်တၢ်အံၤတၢ်ထီ တၢ်အံၤဝဲဒၣ်တၢ်ထံတၢ်တီကစၢ်ကအံးထွဲကွၢ်ထွဲန့ၣ် တၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် တၢ်တဲဖီတန့ၢ်သ့ၣ်ထူၣ်န့ၣ် ဒီးဟဲက့ၤစ့ၢ်ဒီးလီၤပှ့ၤလီၤတီၤဒီး တၢ်တဲပှၢ် ဘၣ်ဃးလၢအစုအခီၣ်န့ၣ် မူၤပျၢ်မူၤပျ့ၤဒီးသ့ၣ်ဒံးဘၣ်ဖျ့မနၤဘၣ်ဖျ့ဒီးသိးထီၣ်မနၤထီၣ်ပှၢ် သိးသ့ၣ်ထီၣ်န့ၣ်ဒ်န့ၣ် ဘံဘူစၢၤသၢအံၤလီၤ. တဘျီန့ၣ် အဝဲသ့ၣ်ဘၣ်ထုးက့ၤဘၣ်ထဲးက့ၤဘၣ်မၤလၢညါသိးန့ၣ် ပှၢ်ပှၢ်တဃဲး လၢမၤဝဲဝံၤလၢဒီးလီၤပှ့ၤလီၤတီၤန့ၣ် ပှၢ်တီၢ်လီၤဝဲတဂၤ တဂၤလၢတၢ်လီၤပှ့ၤလီၤတီၤပူၤဒီးမံသပ့ၤဘၣ်သးန့ၣ် အဝဲမံ မံမံဒီးတၢ်န့ၣ် တၢ်တဲပှဲၤနၣ်ရံၣ်ပှဲၤနၣ်ဖီလၢတယၤန့ၣ်ဘၣ်ဘၣ် ကဘၣ်လၢဂီၤခီ 1 နၣ်ရံၣ် 2 နၣ်ရံၣ်ယၤဒီး တဘျီန့ၣ် တၢ်တဲပှၢ် မ့ၣ်အူဂီၤဂီၤ တဖျၢၣ်န့ၣ် ဟဲပၢၢ်ဒီးဖဲသ့ၣ်ကၠီက့တခိၣ်န့ၣ် ဂီၤဟူလၢ တကၠိဖိန့ၣ် အတၢ်ဟဲဒံလီၤ ဒံလီၤဒံလီၤ မ့မ့ၢ်လၢ အဝဲသ့ၣ်သ့ၣ်သၢဂၤဒ်နီၢ်သူၣ်နီၢ်သးဘၣ် ဒံလီၤတဖျၢၣ်ဖိတုၤလၢဖဲဟီၣ်ခိၣ်ဒံလီၤကဲထီၣ်လၢပှၤကညီတဂၤ ကဲထီၣ်ပှၤကညီတဂၤန့ၣ် တမ့ၢ်လၢပှၤယံၤပှၤယီၤယံၤဘၣ် ဘၣ်ထီၣ်ဝဲမိၤဆိကၠီလ့လ့န့ၣ် တဘျီန့ၣ် အတၢ်ဟဲဃီၤဝဲဖြီ ဖြီ ဖြီ ပကတုၤဖဲသ့ၣ်ခီၣ်ထံးလီၤဒီး ယီၤထီၣ်ကိးန့ၣ် ကိးထီၣ်ဝဲဒၣ်ဖးပနွဲၣ်န့ၣ် ဝဲဖးပနွဲၣ် ဝဲခွါပနွဲၣ် ဝဲခွါဧၢ ပှၤ မ့ၢ်ဘၣ်ဃးဖးပနွဲၣ် ပှၤကိးထံၣ်ဧါ ထံၣ်ဧါထံၣ်ဧါဒီးဝဲနီၢ်သးလၢခိယံၤနၤ နီၢ်သးလၢခိန့ၣ် ပှၤဝဲဂဲၤဆၢထၢၣ်ဆ့ၣ်နီၤ မ့ၢ်ယနၢ်ဟူတၢ်တခါ မ့ၢ်နၢ်ကုယီၤ မ့ၢ်ပှၤကိးယၤနီၢ်ကီၢ်လဲၣ်နၤ ပှၤဖဲအဝဲဆိကမိၣ်တၢ်ဖၢမုၢ်န့ၣ် တၢ်ကလုၢ်သီၣ်တၢ်လံနၤ ဝဲခွါ ဝဲခွါဖးပနွဲၣ် တၢ်ကလုၢ်န့ၣ်သီၣ်တၢ်ဖးလၢ်မး တဘျီန့ၣ် အဝဲယီၤတၢ်ကိးန့ၣ် ကွၢ်တၢ်လၢတၢ်ဖးလၢ် ဝဲခွါကၠီလ့နၤလၢ်တဲဝဲ ယၤလီၤယၤလီၤတဲဝဲ ပှၤဝဲတဲလၢန့ၣ် မ့ၢ်ဘၣ်ဃးလၢဖါတံၢ်ခဲန့ၣ် အဝဲမံနီၤထီၣ်သးယံၤနၤ ဖဲလဲၣ်တၢ်တဲအီၤဖိဒိၣ် ဒီးနတဲတၢ်မတၤလဲၣ်န့ၣ်တဲဒၣ် ဒီးတဲတၢ်လၢမတၤလီၤ နကွၢ်သ့ၣ်ခီၣ်ထံးန့ၣ်သု သးတကိးခွါလဲၣ်န့ၣ်တဲဝဲ အဝဲကွၢ်လီၤဝဲဒၣ်ဒီး တၢ် ပကတဲမးဒီး ပကတဲမးဒီးတၢ်ခံးတၢ်နၤယဲန့ၣ်ဒီး တထံၣ်ဝဲတၢ်ဖျါသူသူမ့ၢ်မ့ၢ်ဒီးနကိးယၤ တမ့ၢ်ဒီးယလဲၤယဖီၣ်ကလုၢ်ဘၣ်ဒီးတဲဝဲ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ထုးထီၣ်ဝဲ မ့ၢ်ဘၣ်ဃးဖါတံၢ်တံၢ်ကပၤန့ၣ် ထုးထီၣ်ဝဲဒၣ်မ့ၢ်လ့လီၤဒီး ဘၣ်ဝဲဒၣ် ဖါကၠီလ့လ့တဂၤဃီန့ၣ် တၢ်မၤကၠီလ့လ့တဂၤဒီး တၢ်ဟဲဒၣ်န့ၣ် အကျိအဝၢ်တပၣ်ဘၣ် အထၢမီၤတပၣ်ဘၣ်နၤ ဖါတံၢ်မိၤဆိန့ၣ် လီၤတိၢ်လီၤဆီဝဲယဲနၤ တဘျီန့ၣ် အဝဲတဲကသွံတဲကဖးဝဲဒၣ်တံၢ်ကပၤန့ၣ် တမ့ၢ်ဘၣ်တၢ်ဒၣ်ဒီပုၢ် ဒီးမိၤဆိလၢနဒူနတဝီသ့ၣ်တဖၣ်န့ၣ်ဒီး အဟးလၢပှၢ်ပူၤလၢမုၢ်နၤတၢ်ခံးယဲလီၤ တၢ်တဲအီၤ ပှၢ်နီၤတၢ်တဲအီၤဒီပုၢ် အနီၢ်ကီၢ်ကီၢ်န့ၣ်ဒ်န့ၣ် မ့ၢ်ဘၣ်ဃးသးပဒိၣ်ခွါကၠီလ့တဂၤန့ၣ် ကဲဒၣ်မိၤဆိဒီးမိၤဆိဖးဒိၣ်ညါက့လီၤ တၢ်အူတၢ်ပီအိၣ် ပှၤဝဲတဟးကြီနါစိၤလၢမုၢ်နၤတၢ်ခံးလၢပှၢ်ပူၤနီတဘျီဘျီဘၣ်. တၢ်မၤဒ်န့ၣ် မ့ၢ်ဟးထီၣ်ဟးလီၤဘၣ်ဃိလၢတသ့တဘၣ်ဘၣ်ဂ့ၢ်ဂီၤအူန့ၣ် ဟးဒ်ဟးတဘျီတခီၣ် ဟးနာ်က့သ့ၣ်န့ၣ် မ့ၢ်ဘၣ်ဃးလၢအကျိၤန့ၣ် ပၣ်ထီဘိလီၤ. ပှၤဝဲန့ၣ်တပာ်ယံၤ တပာ်တ့ၢ်အကျိၤနီတဘျီဘျီဘၣ်. ဘၣ်ဆၣ်သနာ်က့န့ၣ် ယကွၢ်ဖဲပှၤတၢ်ဖးလၢ်တဂၤန့ၣ် ဒီးဃးလၢအကျိၤအဝၢ်တပာ်ဘၣ် ထၢမီၤမးတပာ်ဘၣ်တၢ် ဘၣ်ဖဲအဝဲဆိကမိၣ်တၢ်ခါတဲသကိးခါသၢ ပှၤကၠီလ့လ့တၢ်ဖးလၢ်န့ၣ်ကိးန့ၣ် ဝဲဖါတံၢ် ဝဲမၤတၢ်တၢ်မၤတၢ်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 တံၢ်ဧၢ, တၢ်ဆၢကတီၢ်တအိၣ်လၢၤဘၣ်တဲဝဲဒၣ် တမံၤမံၤတမံၤမံၤန့ၣ် ပကဖျီလီၤတၢ်တဲအီၤ တဘျီန့ၣ် ဖါတံၢ်ကွၢ်နကဖျီန့ၣ်မ့ၢ်ဒီးတၢ်ဝံတၢ်နါသ့ၣ်တဖၣ်န့ၣ်ဖျီလီၤဧါ. တၢ်ဝံတၢ်နါသ့ၣ်တဖၣ်န့ၣ် သးစဲက့ၤသးမၤသံလၢာ်လံတၢ်တဲအီၤ, ခါခါဒီးတၢ်ဆၢကတီၢ်တအိၣ်လၢၤဘၣ် ပကဘၣ်ထွဲဒီးဖဲပှၢ်ဖးဒိၣ်တဘ့ၣ်အကိာ်ပူၤလီၤ မၤမ့ၢ်ဖျဲၣ်အီၤဖျီတခီတၢ်တဲအီၤ ဒီးမ့ၢ်ဘၣ်ဖျီဒီးဖျီသ့တဲဝဲဒၣ်. တဘျီဒီး တဲကတၢၢ်ဒီး ဖါပနၢ်န့ၣ်ကလဲၤလီၤက့ၤ ခွါအိၣ်ခိးခိးတဲဝဲဒၣ်, ပမ့ၢ်ဘၣ်ထွဲဒီးပထွဲတၢ်ဒ်သိးသိးတဲဝဲ. တဲကတၢၢ်န့ၣ် ဖါပနွဲၣ်န့ၣ် တၢ်ကပလိၤလီၤခံနၤ, ဖါတံၢ်ခံဂၤန့ၣ် တၢ်ပျဲယၤစုန့ၣ်တဂၤပာ်ဆှး, အဝဲကွၢ်ဒီးဖါတံၢ်ခံဂၤန့ၣ်မဲာ်သး, ဖါတံၢ်ခံဂၤန့ၣ်ဂ့ၤဂ့ၤခိၣ်နၤ, ဂ့ၤဂ့ၤခိၣ်လၢအဝဲအီၣ်ဝဲဘၣ်အံၤနၤ. တဘျီန့ၣ် တံၢ်ကပၣ်န့ၣ် ထီၣ်ဒိၣ်ဝဲဒၣ်မံတခိၣ်, အဝဲပံးဝဲဃဲ, တ့လီၤဖဲကီၢ်လီၤဒ့ဖဲသ့ၣ်ခီၣ်ထံးန့ၣ်ပူၤ ကဲထီၣ်တဲအီၤဖိဒိၣ်ဧၢ, ဒ်ဖါတံၢ်ဒ်ကစံၣ်လီၤလီၤ, ဟံးန့ၢ်ဖါတံၢ်ဒၣ်မံခါန့ၣ် လ့ထီၣ်န့ၢ်ပှၤကျဲဒ်နၤဟါ, ဝဲပတထံၣ်ပူၤနၢကျဲဘၣ်တၢ်တဲအီၤ. တၢ်တဲအီၤဖါတံၢ်ဧၢ, တွဲမၤယံာ်မၤနီၢ်တၢ်ဆၢကတီၢ်လၢတဂ့ၤ, အံၤဒီးလၢယခီၣ်ဆါကစိလိာ်သးတကဲဘၣ်တဲဝဲဒၣ်, တမံၤမံၤတမံၤမံၤအံၤ ယခိးကွၢ်နၤဖဲတၢ်ခီၣ်ထံးလံတၢ်တမံၤဘၣ်တဟဲဘၣ်, စံၣ်လီၤတခီထီၣ်တဲအီၤ, အံၤဒ်ပကဘၣ်ဖျီဒ်လဲၣ်ချ့လၢဆိလီၤ, ဃုဒုတၢ်ကဟဲဒီးကဒီးတၢ်တဲအီၤ. ဖါတံၢ်န့ၣ်ကွၢ်လီၤ နတၢ်န့ၣ်နခီၣ်ဆါမ့ၢ် နဟဲဝဲနုာ်ဖဲစ့ကွီၤတၢ်အူတၢ်ပီပူၤဘၣ်လဲၣ်ဟါ. တဲကတၢၢ်န့ၣ် အဖါတံၢ်န့ၣ် ထုးထီၣ်ဝဲပဲပျိတခိၣ်န့ၣ် ပညိၣ်ဝဲလၢလီၤဖဲ ကၠီလ့လ့တဂၤန့ၣ် အိၣ်န့ၣ်အိၣ်န့ၣ် ကျိပီထီၣ်လံနၤ. ပှၤလၢကျိပီန့ၣ် တၢ်တဲပှၤတၢ်ကိးပသူညါ, ကိးပသူဒီးတၢ်ဘၣ် ဘၣ်နီၣ်ဖးခၢၣ်ဒၢၣ်လၢလၢဒၢယနၤဧၢ, ပှၤကိးပသူန့ၣ်ဘၣ်နီၣ်ဘၣ်တကိးနၤ, တကၠိဖိနၤတၢ်ကဲထီၣ်က့ၤဖဲမ့ၣ်အူတဖျၢၣ်န့ၣ်, ကဲထီၣ်ကဲဖဲမ့ၣ်အူတဖျၢၣ်န့ၣ်ဝံၤလံန့ၣ် အတၢ်ထီၣ်ဖဲတၢ်ဖးဖီန့ၣ် ကိးပသူညါ, ကိးပသူဒီးကိးပသူ, ကိးပသူန့ၣ် အတၢ်ဆၣ်ဝးတရံးဝဲဒၣ်သ့ၣ်တခိၣ်န့ၣ်အိၣ်ခံဝီသၢဝီ, တဘျီန့ၣ် တၢ်ကဟဲယူၤဃီၤဝဲန့ၣ်, လၢတၢ်ကဟဲယူၤဃီၤန့ၣ် တၢ်သီၣ်ဒီးထူထူ, တၢ်ဖျီတၢ်လီၢ်ခံနၤ, ပှၢ်ဖျီကဒါလီၢ်ခံဘျီန့ၣ် ဝဲမ့ၢ်ဘၣ်ဃးဖါတံၢ်မိၤဆိန့ၣ် ကွၢ်တၢ်အၢအၢဒီးဖု, ဝဲဒီးတၢ်မ့ၣ်အူတဖျၢၣ်တၢ်ဝံတၢ်နါတဲပြၢတဒၢဒီး, တလၢညါန့ၣ်ကိးညါန့ၣ်ဒီး, အါတက့ၢ်လၢလၢညါန့ၣ် ပှၤမ့ၢ်ဟဲန့ၣ်မၤကဒါပှၤမဲာ်သးလီၤဒီး တဂ့ၤပှၤညီတမီၢ်အံၤဒီး, တဘျီညါဒီးဝဲအၢထီၣ်တၢ်လံ, တလီၤတုၤလၢတၢ်သံတၢ်ပှၢ်ညါမး, ဟ့, ဒီးဖုမၤယဲလဲၣ် ဒွဲဒၣ်မၤယဲလဲၣ် ကဲ, မၤကဲလဲၣ်မၤကဲလီၢ်ဒီးတယးတဘၣ်ဘၣ်ဒီးနၤ, ခါဒီးကျိလံဒီး အတၢ်တဘၣ်တၢ်နီတမံၤဘၣ်, တၢ်မၤဒီးအလိၤဒီးသွဲယီၢ်သွဲ လိၤဆါယီၢ်ဆါ, တၢ်မၤဒီးတၢ်တသံတဘျီဃီဘၣ်နၤ, ပှၢ်နၤတဘျီဒီး ဖးပနွၢ်ဒီး ပှၢ်နၤတၢ်တဲအီၤဖါတံၢ်မ့ၢ်မၤယဲလီၤ, မၤကဲလဲၣ်မၤကဲလီၢ်ဒီး ပှၢ်နၤ ခီခီခီ ဆိကမိၣ်ဆိဝဲ ဆိကမိၣ်ဆိဝဲ ကွၢ်ဆိဝဲဒံး ကွၢ်ဆိဝဲဒံးဝဲ, တဘျီန့ၣ် အတၢ်ယူၤညါဒ်လဲၣ်န့ၣ် တထံၣ်, လဲၤတထံၣ်န့ၣ်, ဝဲမ့ၢ်ဘၣ်ဃးလၢ ဖါတံၢ်မိၤဆိဒီးခိၣ်က့ၤခံက့ၤလံနၤ ဘၣ်ဒီးလၢညါန့ၣ် ကတိၤဘၣ်ဝဲက့ၤ တၢ်မၤကဒါမဲာ်ညါန့ၣ်, ကဲဖဲလဲၣ်ဒီပုၢ်ဝဲၢ်ခိၣ်နူာ်တပီးဒီးယၤဒၣ်အံၤ, ခိၣ်နူာ်တပီးတပီးဒီးယုၢ်ဒုးတၢ်ဒီး, ပတၢ်ဒီသဒၢတခါဒီး တူၢ်အီၤတန့ၢ်လၢၤဘၣ်တၢ်တဲအီၤ, တကၠီဖိန့ၣ် တံၤကပၤန့ၣ် ခိၣ်နူာ်ပီးဒီးယၤဒီး ကဲတၢ်တဲအီၤဒီပုၢ်, သးဝဲဒၣ်ဒီး, ကျဲလၢဃုထၢလၢအဂၤဒီးတအိၣ်နီတဘျီ အိၣ်တၢ်တဘိလီၤ, အဃိန့ၣ် ပကဘၣ်ဃုထံၣ်ဝဲတၢ်တဒုန့ၣ် အအိၣ်လီၢ်ဆိးလီၢ်, တၢ်မၤမ့ၢ်သးတၢ်သ့တၢ်ဘၣ်လၢအဂၤတအိၣ်ဘၣ်, တၢ်မၤမ့ၢ်ဘၣ်ဃးလၢဆိးတံၢ်ဃာ်တၢ်ဝံတၢ်ကလၤဒီး တၢ်စဲးဝဲတမှဲၤဖိသ့ယမၢတၢ်တဲအီၤ ဒီး, ဒီပုၢ်မ့ၢ်ဆိးတံၢ်ဃာ်န့ၣ် ဒုးဂ့ၤဝဲသ့ဆိးတံၢ်ဃာ်မ့ၢ်န့ၢ်တဝဲဒၣ်, တၢ်မၤသးဝဲသးတၢ်အူတၢ်ပီဒီးအိၣ်ဒ်သိးလၢဒီသဒၢသးလၢန့ၣ်တကပၤတဝဲဒၣ်, ဘၣ်ဒီးတဂၤဒီးတဂၤ တၢ်အူတၢ်ပီတၢ်သ့တၢ်ဘၣ်န့ၣ် တဒ်သိးဘၣ်အိၣ်ဒီးတနီၤယဲနၤ, ဒီးဖးပနွဲၢ်တၢ်တဲအီၤ သုကဆိးတံၢ်ဃာ်တၢ်ဝံတၢ်နါန့ၣ်မ့ၢ်, ဒီးနတသ့ၣ်ညါအိၣ်တၢ်ဆိးလီၢ်တၢ်လီၢ်တၢ်ကျဲန့ၣ် သ့ၣ်ညါဝဲလဲၣ်, ခံမံၤတမံၤဒီးပှၢ်ဖးလဲၢ်ညါဒီး အိၣ်ဒၣ်ဖျီတီၤလီၤဖျီတီၤတယးဘၣ်တၢ်တဲအီၤ အဝဲဆိကမိၣ်တၢ်ဃဲအီၤ, ဘၣ်ဒီးသ့ၣ်ကၠီၤက့ၣ်တခိၣ်န့ၣ်ဟးတၢ်တဲဝဲဒၣ်, တဘျီန့ၣ် အဝဲသ့ၣ်န့ၣ်လ့ဃီၤလၢ သ့ၣ်ကၠီၤက့ၣ်တခိၣ်န့ၣ် သ့ၣ်ကၠီၤက့ၣ်တခိၣ်န့ၣ် အဘ့ၣ်လ့ၤမးယဲလီၤ, ဒီးတနံၤန့ၣ် တနၤန့ၣ် အဝဲသ့ၣ်ခးဝဲဒၣ်နၤ လီၤတံၢ်လံ လီၤတံၢ်လံ ကဲတၢ်တဲအီၤဖိဒိၣ်, တမံၤမံၤတမံၤမံၤန့ၣ်, ဖဲဝဲဒၣ်နတကိးခွါမၤပာ်နါဘျါအ့ၣ်တၢ်အူတၢ်ပီခါန့ၣ် အိၣ်မ့ၢ်ဧါ, အိၣ်တဝဲဒၣ်, ဒီးကျိချံပှၤသၣ်တခါန့ၣ်မး, အိၣ်ယဲတဝဲ, ကဲ, ဟုဒုးသးနကျိချံခါနီၢ်ခွံဖျၢၣ်တၢ်တဲအီၤ ခွံဖျၢၣ် ခွံဖျၢၣ်, တဘျီန့ၣ် ဖးပနွဲၢ်န့ၣ် ထုးဝဲကျိချံပှၤသၣ်ဒီးဘျါအ့ၣ်အူဘျါအ့ၣ်ပီဝံၤလီၤဒီး ဟ့ၣ်ဃီၤဒၣ်ဖါတံၢ်နၤ, ဟ့ၣ်ဃီၤဖါတံၢ်ဘျီန့ၣ် အဖါတံၢ်န့ၣ် ကမၢထီၣ်ဘၣ်ဃးလၢလိၤချံအနီၢ်ခွံဖျၢၣ်, တဘျီန့ၣ် အဝဲရိးတၢ်အူတၢ်ပီန့ၣ် နံၤနူ နံၤနူ နံၤနူ, ရိးရိးရိးဝဲတပျၢ်ဖိန့ၣ် ရိးဝဲဝံၤန့ၣ် ဟ့ၣ်လီၤဝဲဒီပုၢ်ဝဲၢ်လံ တဂၤတဖျၢၣ်ခံဖျၢၣ်လံ တဂၤတဖျၢၣ်ခံဖျၢၣ်, သၢဂၤန့ၣ်, အသ့ၣ်သ့ၣ်သၢန့ၣ် နီၤသးတဂၤသၢဖျၢၣ်သၢဖျၢၣ်, တဘျီန့ၣ် အဝဲသ့ၣ်တ့ၢ်လီၤလံ နၤတ့ၢ်လီၤ ယၤတ့ၢ်လီၤ နၤတ့ၢ်လီၤ ယၤတ့ၢ်လီၤနၤဧၢ, တဘျီန့ၣ် မ့ၢ်ဘၣ်ဃးလၢအဖါတံၢ်န့ၣ် တၢ်ဒီးတ့ၢ်လီၤဝဲလိၤချံလၢတၢ်အူတၢ်ပီတကးန့ၣ်, ပုၢ်နုာ်ဃုာ်ဝဲဒၣ်ဘၣ်ဃးဒီးလၢတရံးဖိချံန့ၣ် ဘၣ်တဖျၢၣ်ခံဖျၢၣ်ယၤဒီး, ပုၢ်နုာ်န့ၢ်န့ၢ်အသ့ၣ်ညါဘၣ် တၢ်မၤတဲဝဲယဲနမၤဘၣ်ဘၣ်တၢ်ပူၤဒီးအဝဲသ့ၣ်, တဘျီန့ၣ်ဒီးပုၢ်နုာ်ဝဲဝံၤလီၤန့ၣ် အဝဲရိးဒီးကျိဖဲတၢ်အူတၢ်ပီဖဲကျိပျီခိၣ်ထီၣ်န့ၣ် ရိးတၢ်အူတၢ်ပီန့ၣ် နံၤနူ နံၤနူ နံၤနူနၤဧၢ, ပှၤမ့ၢ်ဘၣ်ဃးလၢမ့ၣ်အူတဖျၢၣ်န့ၣ် တတီဖိန့ၣ် ကိးပသူန့ၣ် ဒ်ဝံၤဒ်ဝီၤဒီးဝဲကဟဲယူၤဃီနၤဧၢ, လၢကဟဲယူၤဃီန့ၣ် ကျီပီထီၣ်လံနၤ ကျီပီထီၣ်န့ၣ် တၢ်တဲဘၣ်ဒုးဘၣ်ဖးခဲဒၢနၤဧၢ, ယၤဖိန့ၣ် တၢ်ကိးပသူညါ, ကိးပသူန့ၣ် ဝ့ၢ်ကလုၢ်န့ၣ် သီၣ်တကထြၢဖဲန့ၣ် ခံကထြၢဖဲန့ၣ် ပိာ်မုၣ်အပိာ်ခွါတယၤက့ၤတဘၣ်လၢၤနၤဧၢ, ပှၤနၤ, တဘျီဒီးမ့ၢ်ဘၣ်ဃးလၢဖါတံၢ်တံၤကပၤန့ၣ် ကွၢ်ဒီဖုဒီးဖိဒိၣ်ခွါခံဂၤန့ၣ် ကဲတၢ်တဲအီၤဖိဒိၣ်ဒီဖု, ခးဒ့ၣ်တနီၤ ယမ့ၢ်တဲသုလၢခးမါခးနၤကွၢ်, ဘၣ်မနုၤအခံမံၤတမံၤန့ၣ် အအိၣ်ဝဲတလိၤတသ့ၣ်ဒံးဘၣ်, အိၣ်ဒၣ်မ့ၢ်လိၤတသ့ၣ်န့ၣ် အသးခးမ့ၢ်ဘၣ်အီၤန့ၣ် အမ့ၢ်က့ၤဖျိးဖဲသ့ၣ်ကၠီၤက့ၣ်တခိၣ်န့ၣ် အကိာ်ပူၤန့ၣ် သုခးတံၢ်ဖဲန့ၣ်ခဲန့ၣ်နၤကွၢ်, တဘျီန့ၣ် တၢ်တဲပှၤတံၢ်န့ၣ် ဘၣ်ဃးတံၤကပၤန့ၣ် ပနုာ်နီၤကျိချံအီၤဒံး, ရိးဆူၣ်ဒီးတၢ်အူတၢ်ပီတကထြၢနၤဧၢ, ပှၤလူၤပညိၣ် လူၤပညိၣ် လူၤပညိၣ်န့ၣ်, ယၤဖိန့ၣ် ပှၤတၢ်အူဒံဝ့ၤဒံဝါပှ့ၤတၢ်နၤဧၢ, တၢ်လဲၤပံပံလဲၤကပၤပၤနၤ, ယၤဖိန့ၣ် ပှၤတၢ်ဟဲလိၤလိၤဝဲဖဲအအိၣ်န့ၣ်, အလိၤလိၤဒီးသ့ၣ်တခိၣ်ဖဲအအိၣ်သ့ၣ်ကၠီၤက့ၣ်တခိၣ်န့ၣ်ယလီၤ တတီတၢ်ခၢၣ်သးန့ၣ်, တတီဖိန့ၣ် ဖါတံၢ်ကၠီၤ ဝဲဒၣ်ဖါတံၢ်တံၤကပၤန့ၣ် ကျိပီထီၣ်လီၤလံနၤ လၢကျိပီထီၣ်ဒီးတပဲာ်ညါအံၤန့ၣ် အတၢ်ပီညါအူကိးပသူန့ၣ် ကဲဘၣ်ဖဲသ့ၣ်ကၠီၤက့ၣ်တခိၣ်န့ၣ် ကိးမုၢ်န့ၣ် ဖး, ကျိချံတၢ်အူတၢ်ပီန့ၣ် နုာ်ဝဲဖဲသ့ၣ်ကၠီၤက့ၣ်တခိၣ်န့ၣ် အကိာ်ပူၤန့ၣ် အညၣ်လၤန့ၣ်, ပှၤတကၠီဖိန့ၣ် ကိးပသူန့ၣ် မ့ၣ်အူဂီၤန့ၣ် ကဟဲပာ်ထီၣ်လီၤနၤဧၢ, ကဟဲဂီၤထီၣ်ဒီးခိၣ်နၤ, ကဲတၢ်တဲအီၤဖိဒိၣ်ဒိၣ်ဖုခးဒီး ကွၢ်အံၤကွၢ်ထီမနုၤလီၤ, တီၢ်ဖိန့ၣ် အဝဲသ့ၣ်သ့ၣ်ခံဂၤန့ၣ် အကျိပာ်အိၣ်ဒီးလံနၤ အဂၤနၤ လၢကျိပာ်အိၣ်န့ၣ် တၢ်ကၠီဖိန့ၣ် ကိးပသူညါ, ကိးပသူဒီးကိးပသူ, ကိးပသူဒီးကိးပသူနၤဧၢ, ပှၤ တၢ်လီၤတိၢ်လီၤလီၤယနၤ, တဘျီန့ၣ် အဝဲတၢ်ကဟဲဖျိးဒီးလၢတၢ်ချၢန့ၣ် ဟဲဖျိးတန့ၢ်လၢၤဘၣ်, တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဒ်သိးထံၣ်ဝဲတၢ်သူသူတမံၤ မ့ၢ်ဘၣ်ဃးလၢမ့ၣ်အူဖျၢၣ်န့ၣ် ဟဲထီၣ်တန့ၢ်ဘၣ် ဒ်သိးလၢတၢ်ယီတံၢ်တၢ်ထုးတံၢ်လၢတၢ်ကွဲန့ၢ်ဆူၣ်ဒီးအီၤတနီၤဒီး ဖျါသူသူန့ၣ် တၢ်က့ၤဝဲန့ၣ် ဖဲသ့ၣ်ကိာ်ပူၤန့ၣ် လီၤမၢ်ဝဲန့ၣ်, တၢ်ဘှ့ၣ်တၢ်ဘှီၣ်ညါ အိၣ်မးဘှ့ၣ်ယုၢ်လီၤနၤ, ဝါ ဖါတံၢ်မိၤဆိန့ၣ်သးတဖိ ပှၤကိညါယကၢ်ကျီဘီ, ဆိကမိၣ်သးတၢ်တနၤညါဒ်က့ၤဘၣ်လၢၤဘၣ်ဒီး, ပှၤနၤတၢ်တဲအီၤဒီပုၢ်, အဒိအဒိလီၤတဲဒၣ်, အဒိမ့ၢ်ဟဲကဲထီၣ်ပသးလၢတလံၤတပျၢ်လၢ အဝဲဒၣ် နဆိးတံၢ်ဃာ်မ့ၢ်တန့ၢ်အီၤဒီး မတၤဒုကကဲထီၣ်သးလၢပှၤလဲၣ်တၢ်တဲအီၤ, သးဆိးတံၢ်ဃာ်မ့ၢ်တန့ၢ်အီၤဒီး လိၣ်ဆိကမိၣ်လၢၤဘၣ် တၢ်တဲအီၤဒီပုၢ်, ပကဘၣ်သံဒီးပကဘၣ်အိၣ်ခိးဝဲသ့ၣ်ပှၢ်ဒ်သိးအီၤယလီၤ တၢ်တဲအီၤ, တဘျီန့ၣ်အၢဒီးလီၤတိၢ်လီၤလးယၤတၢ်ဒုး ဘၣ်မနုၤဃိလဲၣ်ဒီး လၢညါပဟဲန့ၣ် အိၣ်မၤကဒါပမဲာ်သၣ်လီၤ တမ့ၢ်လၢကဂ့ၤဘၣ်ကဲဘၣ်. တဘျီန့ၣ်မ့ၢ်ဘၣ်ဃးလၢဖးပနွဲၣ်န့ၣ် အဝဲဆိကမိၣ်ဒၣ်ကျဲကျဲကျဲအပှၤဒီးဒၣ်, တမ့ၢ်ဘၣ်တၢ်တဲအီၤဖါတံၢ်သ့ၣ်, ယမ့ၢ်ဘၣ်ဃးလၢပှၤဒူဖိတဝီဖိသ့ၣ်တဖၣ်န့ၣ် မ့ၢ်အကဲဒီးတၢ်ဝံတၢ်နါဒ်လၢတကလုာ်လၢန့ၣ် ယတယာ်တဘၣ်လဲၣ်နၤ, ဒီးပခးဒီးကျိဒီးဝၣ်ဒီးဘၣ်ယၤရ့လီၤဝံၤဒီးဂဲၤထၢၣ်ကဒါဒီး မ့ၢ်တၢ်ဝံတၢ်နါဒ်လဲၣ်တကလုာ်လဲၣ် မ့ၢ်ဘၣ်ဃးလၢအဖါတံၢ်တံၤကပၤဒီးတၢ်တဲအီၤ တၢ်ဝံတၢ်နါသ့ၣ်ဘၣ်ဃးလၢအအၢတကလုာ်အီၤဒီး မ့ၢ်ဒ်လဲၣ်တကလုာ် ယတယာ်တဘၣ်ယမး ဒီပုၢ်လၢနၤမးနသ့ၣ်ညါ, အဝဲကွၢ်ဃီဖါတံၢ်မိၤဆိမဲာ်သးန့ၣ်, ဖါတံၢ်မိၤဆိကွၢ် အဝဲကွၢ်ဖါတံၢ်မိၤဆိမဲာ်သးန့ၣ် တၢ်ဂ့ၢ်တၢ်ကျိၤဒီးသ့ၣ်ညါမးတစဲးဖိတမှဲးဖိယမး, တၢ်မၤဒီးသ့ၣ်ညါဒီးသ့ၣ်ညါတလၢၤဘၣ် ယနၢ်ဟူဒ်သိးလၢတနီၤနီၤတဲဝဲဒၣ်အသိးန့ၣ် ဒ်သိးပသးဟဲလဲၤခီဖျိဘၣ်အသိးန့ၣ်, ပှၤဒူဖိတဝီဖိန့ၣ် လၢညါအဝဲသ့ၣ်သ့ၣ်န့ၣ် အိၣ်ဒၣ်မုာ်မုာ်ခုၣ်ခုၣ်န့ၣ်, ဘၣ်တဘျီန့ၣ် မ့ၢ်မတၤဒုကဲထီၣ်မတၤဒုကဲ မ့ၢ်တၢ်ဆါအၢမနုၤအၢ တၢ်ဒုကကဲထီၣ်သးမ့ၢ်လၢတၢ်အၢတၢ်သံတၢ်ပှၢ်န့ၣ်, အဃိန့ၣ် ပှၤဒူဖိတဝီဖိဖဲတဝီတဖျၢၣ်ပူၤန့ၣ် ပှၤသံဝဲခဲလၢာ် ဖဲတၢၢ်ခွဲးတဝီန့ၣ်, သံဝဲဝံၤလီၤန့ၣ် ပှၤဒူဖိတဝီဖိလၢအသံအက့ၤကျဲတဘၣ်ဒံးဘၣ်တနီၤနီၤ ဒီးတနီၤနီၤလၢအဝံအကျါလၢတအဲၣ်ဒိးသံဒံးဘၣ်သ့ၣ်တဖၣ်န့ၣ် သူၣ်လီသးကွံဒံးအတၢ်လီၢ်တၢ်ကျဲတနီၤက့ၤတမုာ်ဘၣ်အိၣ်တနီၤ က့ၤတဘၣ်ဘၣ်အိၣ်တနီၤ, ဒီးတကးဘၣ်န့ၣ် ဘၣ်ဃးလၢတဝီခိၣ်တဝီဃၢၤန့ၣ် ကနဲသ့ၣ်ပှၢ်ပှၢ်ဒိ ဘၣ်ဃးလၢတၢ်ဒူတၢ်ကိးလီၢ်ကျဲလဲၣ်လဲၣ်လီၤ. ပှၤနာ်ကသ့ၣ်ဒီးအကၠိကမီၤန့ၣ် ဘၣ်ဒီးတၢ်အၢတၢ်သီန့ၣ် ကဟဲဂဲၤဒီးဖဲန့ၣ်တထံၣ်န့ၣ် အဝဲသ့ၣ်န့ၣ် ကအၢထီၣ်ဖဲန့ၣ်တစးခံစး, ဘၣ်မနုၤအသးခးဒီးကျိဒီးသးခးဘၣ်ဝံၤလံ ကျိချံတၢ်အူတၢ်ပီန့ၣ် မ့ၢ်လိၣ်သးတၢ်အူတၢ်ပီတဆူၣ်ဘၣ်တယၤတဘၣ်ဘၣ်နၤ တၢ်တဲအီၤဒီပုၢ်, ပှၤတပျုာ်ဒုတပျုာ်လဲၤလိၤ ကဲထီၣ်နီထံၣ်ဘၣ်တဲဝဲ ကဲ, တမံၤမံၤတမံၤမံၤဒီးခါဒီးဘၣ်ဒီးဘူးဒီးဘူးလီၤလၢမုၢ်ကဝါဒ်လီၤဒီး, ခံမံၤတမံၤဒီး ပှၢ်တဘ့ၣ်လီၤတိၢ်လီၤဆီယဲၢ်, စးထီၣ်မ့ၢ်လၢပဟဲလီၤန့ၣ် တၢ်တဲဝဲဒၣ်, တနၢ်ဟူဒီးထိၣ်ဖိလံၣ်ဖိထိၣ်မံဆီမံကိးလၢၤဘၣ်စ့ၢ်နၤတဲဝဲဒၣ် မ့ၢ်မနုၤအဂီၢ်န့ၣ်, ဘၣ်မနုၤဃိလဲၣ်မ့ၢ်, တအိၣ်ဖဲသိးတမံၤန့ၣ်, တမံၤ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 ဒီး အိၣ်ဘူးအိၣ်သါတၢ်တဲအီၤဖါတံၢ်ဧၢ, တဘျီန့ၣ် အဝဲသ့ၣ်န့ၣ် ပိာ်တနံၤအသ့ၣ်ထူၣ်န့ၣ်, တကၠီၣ်ဖိဒီးမံကမၣ်ဘၣ်သးနၤ, မံဒီးမံ, မံဒီးမံဒီး, မံ, မံမံမ့ၢ်တဲလၢဖုၣ်န့ၣ် ပတုၤလၢမုၢ်ဝါထီၣ်ကဒီးတဂီၤနၤ, ပတုၤလၢမုၢ်ဝါထီၣ်ကဒီးတဂီၤလီၤဒီး ကွၢ်လီၤခီၣ်ထံးဖျါလၢအဖျါလံ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် စံၣ်လီၤဖဲသ့ၣ်ခီၣ်ထံးန့ၣ်, စံၣ်လီၤတုၤဖဲသ့ၣ်ခီၣ်ထံးလၢဖးပနၢ်န့ၣ် ဃုဝဲသ့ၣ်မုၢ်ဝၣ်ဘိလၢဖီအီၣ်တ့ၤအီၣ်တၢ်လံ, တုၤလၢဖီအီၣ်တ့ၤအီၣ်တၢ်ဝံၤ အဝဲအီၣ်မ့ၤအီထံဝံၤလီၤဒီး, ဖးပနၢ်န့ၣ် မၤဘၣ်တဂ့ၤအတၢ်ပူၤလီၢ်နၤ, ဘံတံၢ်မၤဘၣ်မၤကစဲကစီဝဲဝံၤလီၤဒီး အဝဲဘိၣ်ထီၣ်ဝဲမ့ၤဘိၣ်တဘိၣ် ဘိၣ်ထီၣ်မ့ၤဘိၣ်တဘိၣ်န့ၣ် ကမ့ၢ်ကဘိၣ်လီၤကစၢ်ဂီၢ်လၢတကိးဂီၢ်ဒီး ကအိၣ်ဒီးကၠိကၠိဒီး ပူၤန့ၣ်ဖဲထၢၣ်ပူၤဃဲ, တဘျီန့ၣ် အဝဲကွၢ်ဃီၤဒၣ်ဖါတံၢ်တံၢ်ကပၤန့ၣ် ကဲဒၣ်တၢ်ဖျီဖါတံၢ်, ဖျီလၢယၤတၢ်တဲအီၤ, ဖျီဝဲဒီးဖျီဝဲဒီးဝဲ, ပှၤဖါတံၢ်ကပၤန့ၣ် အဝဲဆဲးကွၢ်ဝဲအကျိမုၢ်မုၢ်နီၢ်နီၢ် ထိးဝဲမၤပျီဝဲကွၢ်, မၤကစဲကစီဝဲဝံၤဒီး မ့ၢ်ဖျီဒီးဖျီတဝဲ, ဝံၤဒီးတၢ်ဘိၣ်တၢ်စၢၤဝံၤလီၤဒီး ဖါတံၢ်မိၤဆိဒီးဖျီတၢ်တဲအီၤ ပဒိၣ်ဒိၣ်ဖု, တၢ်န့ၣ်သုကဖျီဒီးဖျဲၣ် ကျဲလံဒီးတၢ်တဲအီၤ တဘျီန့ၣ် မ့ၢ်ဘၣ်ဃးတံၢ်ကပၤတၢ်တဲအီၤဒီပုၢ်ဧၢ, ပကဘၣ်လဲၤဃုဒံးဝဲဒၣ်သးဖိဒိၣ်ခွါဒံးတဂၤန့ၣ်ဒၣ်တၢ်တဲအီၤ, အံၤဒုးပတပာ်တ့ၢ်လီၤသးဘၣ်, တၢ်တဲအီၤဒီပုၢ်ဧၢ တဘၣ်လိၣ်လဲၤဃုလီၤတဂ့ၤ, ပှၤဘၣ်မနုၤဃိလဲၣ်, ဒီးမ့မ့ၢ်မ့မ့ၢ်ဒီးသူၣ်ဒိၣ်သးဖျိးယၤတဂ့ၤ, မ့မ့ၢ်လၢတၢ်ဆိကမိၣ်တဂၤဒုးဘၣ်ဒီး နဖိဒိၣ်ခွါန့ၣ် အတၢ်သံလံသၢ တၢ်တဲအီၤ တၢ်တၢ်ဝံတၢ်နါဒီးဒိၣ်ဒီးထၢဒီး နခးမးခးတသ့ဒီးတၢ်တဲအီၤ ဒီပုၢ် အိၣ်ဝဲန့ၣ်မ့ၢ်ဘၣ်ဃးလၢ ဖးပနွဲၣ်ဒ်အဝဲကိၣ်လီၤနၤ အါတၢ်တဲအီၤဖါတံၢ်, နနဟးသီၣ်ထီၣ်နကိးန့ၣ် သီၣ်ကြီကမီၣ်ယနၤဧၢနၤ, နပှၢ်သ့ၣ်ပှၢ်ဝၣ်တဂ့ၤသု, ပှၤကညီပှၤဘျၢပှၤဖှိၣ်ဒီးနသးပ့ၤနီၣ်တဂ့ၤ, မ့တမ့ၢ်လၢယတကိးခွါဃိဘၣ်န့ၣ် တမ့ၢ်န့ၣ်ကဟဲက့ၤစံၣ်ဖီဘၣ်ကဲဘၣ်တၢ်တဲအီၤ, က့မံၤတမံၤန့ၣ် ယတကိးခွါန့ၣ် ယဆိကမိၣ်ဒီးတမ့ၢ်ပှၤကညီလၢအသံညီညီဘၣ် ပှၤတဂၤန့ၣ် အဃိန့ၣ် ပတကိးဒီးမၤစၢၤမၤတဘၢၣ်ဘၢၣ်အံၤ, နဟးသီၣ်ဒီးနကလုၢ်ယဲန့ၣ် နအဲၣ်ဒိးအီၣ်ယကျိချံမ့ၢ်ဝဲလဲၣ်တဲဝဲ, တၢ်အံၤဝဲကတၢၢ်န့ၣ် ကဟဲတဖိဃီဝဲဖါတံၢ်မိၤဆိဒီး, တံၤကပၢ်တၢ်တဲကဲကဲကဲ တၢ်တဲအီၤဖိဒိၣ် စီၤသးစီၤသးဒ်တဲ, တၢ်ဂ့ၢ်တၢ်ကျိၤဝဲန့ၣ် တဘၣ်လိၣ်မၤထီလီၤတဂ့ၤ, အဃိန့ၣ်ဒီး အဝဲမ့ၢ်ဘၣ်သးလဲၤဒီးလဲၤဝဲလၢအကျဲန့ၣ် ဝဲပကျဲဝဲဒီးပကလဲၤလီၤ, အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် မၤတံာ်မၤတာ်လိာ်သးတဂ့ၤ, တဘျီန့ၣ်ကွၢ်ဃီဝဲဖါတံၢ်ထီၣ်န့ၣ် ကဲတၢ်တဲအီၤဒိၣ်ဖု, အံၤဒ်လၢနဂီၢ်ဒီး နတၢ်ခွဲးတၢ်ယာ်အိၣ်လီၤ, ကျဲဒ်အိၣ်ခံဘိ, တၢတဘိန့ၣ် နကလဲၤပၠးပခံဂၤ, ခံတဘိတဘိန့ၣ် နကက့ၤထီၣ်ဖဲပှၢ်တဘ့ၣ်အပူၤဧါ, ကွၢ်ဖဲနကစၢ်သးလီၤ, ခါခါဒ်ပှၢ်တဘ့ၣ်ဒီး မ့ၢ်ဘၣ်ဃးလၢတၢ်ဝံတၢ်နါဖဲတဒုဒီး ပဆိးတံၢ်ဃာ်ဝံၤလံ, ပှၢ်တဘ့ၣ်ကဲတက့ၢ် ပှၢ်မုၢ်ဆ့ၣ်မုၢ်ဂီၤလံ, အဃိန့ၣ်နကနၣ်မး, တဆိကမိၣ်နကနၣ်ဝဲဒီး ထိၣ်ဖိလံၣ်ဖိတၢ်ကိးနၤ ကဲတၢ်တဲအီၤဒိၣ်ဖုတမံၤမံၤနီၤဒီး ဝံသးစူၤလီၤ, ဒ်သးလဲၤတသ့ဘၣ်, သးဆၢမုၢ်လၢ်လၢသးကဟဲက့ၤထီၣ်ဘၣ်ဖဲဖးယံာ်လံဒ်ပၢၢ်တုၤလၢဟဲက့ၤထီၣ်ဘၣ်လၢဒီး ပှၤလဲၤတက့ၤတက့ၤလီၤလၢၤဘၣ်, တဲကတၢၢ်လီၤဒီးန့ၣ် ပှၤအဝဲဃၣ်ဝဲလီၢ်ခံဒီး အဝဲထွဲထီၣ်ဝဲက့ၤလၢဝဲတကပၤန့ၣ် ကထွဲဒီးဖဲပှၢ်ဖးဒိၣ်တဘ့ၣ်အကိာ်ပူၤ, ပှၢ်နမ့ၢ်ဘၣ်ဃးလၢ ကၠီပနွဲၣ်ဒီးအဖါတံၢ်တံၤကပၢ်ဒီး ထွဲဒီးခီၣ်ဒီးထိလီၤခိၣ်လၢတၢ်တွဲဒၣ် တၢၢ်ကွဲၤတဝီန့ၣ်, အလဲၤပှၢ်မၤခီဖျဲၣ်မး လဲၤမၤညါဖြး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 နၤ, ပှၢ်မ့ၢ်ဘၣ်ဃးဖးပနွဲၣ်လဲၤပၠးခီပခီပဒိးပဒ့ၣ်ပၠးတၢ်ခီခီနၤ, ပှၢ်နတၢ်တဲအီၤဖါတံၢ်, ဖုမုၢ်နတြီယၤဘၣ်မနုၤလဲၣ်, ဆၢနၤယကလဲၤမၤလီၤတၢ်ဖါတံၢ်န့ၣ် တဘျုးထံတစဲးဖိဒီး ယကလၢ်တထံဒီး, ပှၢ်ဆၢသံဆၢပှၢ်မး တမူတကိးယဲန့ၣ် သးဘၣ်တဂ့ၤလဲၣ်နၤ, လၢန့ၣ်တကိးကၠီလၢဒ်မၤစၢၤဝဲသ့ၣ်သ့ၣ်ဒီး တသ့ၣ်ညါပှၤဘျုးပှၤဖှိၣ် ဆၢသံဆၢပှၢ်မးတဘၢၣ်ဘၢၣ်န့ၣ် တၢ်တဲအီၤဖိဒိၣ် အတၢ်ဆၢသံဆၢပှၢ်ဒီးတမ့ၢ်န့ၣ်ယ့ၢ်ဘၣ်, ခံမံၤတမံၤနကဘၣ်နၢ်ပၢၢ်ယ့ၢ် တၢ်တဲအီၤဒ်ဒီး, ဘၣ်မနုၤနဖါတံၢ်န့ၣ်, အိၣ်ထီၣ်ဖဲတဝီတဖျၢၣ်န့ၣ်ပူၤန့ၣ် အိၣ်ဝဲစ့ၢ်စ့ၢ်မီၢ် တ့ၢ်တၢ်ပှဲၤနံၣ်ပှဲၤလါပှဲၤနွံပှဲၤသီပှဲၤလါမးတယၤတဘၣ်ဘၣ်, အဃိန့ၣ် အိၣ်ယံၤဒီး ဘၣ်တိၢ်ဝဲဒၣ်ယဲၢ် ဘၣ်သ့ၣ်ဒီးယီၢ်ကၢ်မနၤကၢ်, ကကုဒီးခိၣ်နူာ်ဘၣ်လီၢ်ဘၣ်ဆးဘၣ်, ပျၢ်လဲၤပျၢ်က့ၤန့ၣ်ဒ်ဒီး, ပလဲၤခံဂၤသ့ၣ်သ့ၣ်လီၤ တဘျီန့ၣ် ပှၢ်ဝဲသ့ၣ်န့ၣ် ထွဲဒီးခီၣ်ဖျဲၣ်မး, လဲၤပၠးခီခီ ဘၣ်အိၣ်ဘှံးအီၤခီခီန့ၣ် တၢ်လဲၤန့ၣ်တဂၤမၤသးစုဆါယံၤဒီး, လွဲတလွဲ, လွဲတလွဲ, လွဲမုၢ်ထူၣ်မုၢ်ဃ့ၢ်လီၤခဲန့ၣ် မုၢ်ဃ့ၢ်လီၤဒီး မုၢ်ပက့ၤလီၤခိၣ်လံ မ့ၢ် 1 နၣ်ရံၣ် 2 နၣ်ရံၣ်ဖဲန့ၣ်, လဲၤတုၤလီၤမးဖဲထံဖိကျိတဘိန့ၣ်နီၤ, လဲၤတုၤလီၤဖဲထံဖိကျိတဘိန့ၣ်ဝံၤလီၤဒီး အဝဲသ့ၣ်န့ၣ် ခီဂာ်ဝဲထံဖိကျိန့ၣ် ခီဂာ်ထံဖိကျိန့ၣ် အဝဲလဲၤဃီ လဲၤဃီတုၤလီၤဖဲသဝီပူၤလီၤဒီး, ပှၢ် ထံၣ်ဝဲတၢ်ခီၣ်လူၤတၢ်ခီၣ်လီၢ်ဒီဒူၣ်ဒီထၢနၤဧၢ, အကစၢ်ခီၣ်လီၢ်အမ့ၢ်တၢ်ဝံတၢ်နါခီၣ်လီၢ်ကပၤတနီၤနၤ, တကးဘၣ်ထံၣ်ဘၣ်တၢ်သွံၣ်သူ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 နၤဧၢ, ပှၢ်တဘျီန့ၣ် အဝဲသ့ၣ်ခဲန့ၣ် ကွၢ်လီၤသးမဲာ်သၣ်ယၢ်ဟီယၢ်ဟီနၤ, လူၤကိးဝဲဒၣ်ကၠီလဲလဲလံ, ဝ့ၢ်ဖိဒိၣ် ဝ့ၢ်ဖိဒိၣ်, ပှၢ်ဖးပနွဲၣ်ကိးကၠီလံ ဝ့ၢ်ခွါ, ဝ့ၢ်ခွါဧၢ, ဝ့ၢ်ဖိဒိၣ်, ဝ့ၢ်ခွါ, လဲၤလီၤ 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 တုၤဘိကတုၤဖဲတဝီခၢၣ်သးဘျီဒီး တဘျီန့ၣ် အဝဲသ့ၣ်န့ၣ် လဲၤဝဲဒၣ်လၢဖဲတဝီသးပှၢ်ဟံၣ်ဖဲမနၤကိး အဝဲသ့ၣ်သ့ၣ်လဲၤအိၣ်ဘူးအိၣ်သးန့ၣ်, လဲၤထီၣ်တုၤဖဲတဝီသးပှၢ်ဟံၣ်တဖျၢၣ်ဒီး လဲၤထီၣ်ကွၢ်ဖဲဟံၣ်ပူၤန့ၣ် ကလံၤကျါ ကလံၤကျါ ယၢ်ဟီယၢ်ဟီယၢ်ဟီနၤ, တဘျီန့ၣ် အဝဲသ့ၣ်ဒီးတထံၣ်လၢတၢ်လီၤတိၢ်လီၤဆီနီတမံၤဘၣ်, ဟဲက့ၤလီၤတုၤဖဲတဝီခၢၣ်သးန့ၣ် ဘၣ်ဃးလၢတၢ်ဖိတၢ်လံၤဒီး ဘၣ်ဃးလၢတၢ်ပှၤခီၣ်လူၤခီၣ်လီၢ်ဒီး တၢ်သွံၣ်တၢ်သွံၣ်သူသူယဲန့ၣ် ပှၢ်ဝးတလၢ်ပာ် ဂီၤလၢ်ပာ် သူလၢ်ပာ်နၤဖဲန့ၣ်, ကဲတၢ်တဲအီၤဖိဒိၣ် တမံၤမံၤတမံၤမံၤန့ၣ်မၤယဲလဲၣ်နၤ, ဖးပနွဲၣ်ဒီး ပှၢ်ခိၣ်နူာ်ပူၤဒီးအိၣ်ကနဲ ဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လဲၣ်လဲၣ် မ့ၢ်ဖိဒိၣ်တၢ်တဲအီၤဖါတံၢ်, မ့ၢ်ဘၣ်သဲဘၣ်ယီၤတဂ့ၤ တၢ်တဲအီၤဃူလၢတၢ်အၢတၢ်သီနၢ်တဂ့ၤ, အအံၤမ့ၢ်သးတကိးခွါဒီးမ့ၢ် လွဲၤတပှၢ်ကတၢၢ်ဒီးမ့ၢ်ဝဲလဲၣ်နၤ, ပှၢ်သးတမုာ်ယဲဘၣ်, တဘျီန့ၣ် တၢ်တဲမ့ၢ်ဘၣ်ဃးလၢဖါတံၢ်န့ၣ် ကွၢ်ဃီၤမ့ၢ်သးကဲတၢ်တဲအီၤဖိဒိၣ်, တၢ်တဲတဆူန့ၣ် ကဲနကိာ်ပူၤလီၤတၢ်တဲအီၤ ဒီးကိာ်ပူၤဝဲဒၣ်ဒီးဖါတံၢ်, မ့ၢ်ကိာ်ပူၤန့ၣ် တဘၣ်လိၣ်သီၣ်လၢတၢ်သံတၢ်ပှၢ်ဒံးတဂ့ၤတၢ်တဲအီၤ, ပှၤကညီပမ့ၢ်တထံၣ်အီၤကၠိၣ်ဝဲန့ၣ် ပတတုၤဘၣ်တၢ်တဲအီၤ, နသ့ၣ်ညါတၢ်လီၤ ပအိၣ်ဒၣ်လၢပဒူပတဝီန့ၣ် ပှၤကညီဖိဒူဖိတဝီဖိသ့ၣ်မ့ၢ်ဂ့ၤ, မ့ၢ်ဘၣ်ဃးတမူတကိးသ့ၣ်မ့ၢ်ဂ့ၤန့ၣ် ပတပာ်တ့ၢ်လၢလီၢ်ခံနီတဂၤဘၣ်, ပတုၤလၢအကၠိၣ်မးန့ၣ် ပကဟဲက့ၤကၠီၤလၢအဃံဒံးတၢ်တဲအီၤ ကဲ, မ့ၢ်မၤယီၤလီၤညါဖါတံၢ် ကျဲဃုထၢလၢဃၣ်ဃၢၤတအိၣ်လီၤဒီး ဟဲဃုလံဒီး ဖဲတဝီသးပှၢ်ဟံၣ်တထံၣ်ဒီး, တဝီသးပှၢ်ထံၣ်အဟံၣ်တထံၣ်ဘၣ်ဒီး ပကလဲၤခွဲးလိာ်သးတၢ်တဲအီၤ, လဲၤဃုနၤလၢဟံၣ်လၢန့ၣ်တကပၤန့ၣ်, လဲၤဃုကိးဖျၢၣ်ဒီး မ့ၢ်အဝဲစံၣ်ခူသူၣ်ခိၣ်လံာ်တကၠိကၠိဟါ, သးဒၣ်သးကဃုလၢတကပၤ, နဟါ, တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တွဲခွဲးလိာ်သးခံက့ၤလီၤဒီး မ့ၢ်ဘၣ်ဃးလၢ ဖးပနွဲၣ်န့ၣ် လဲၤထီၣ်စါကွၢ်ဒီးပှၤဟံၣ်လၢဝဲတကပၤန့ၣ်, လဲၤထီၣ်စါကွၢ်တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်နၤ, ဘၣ်တဖျၢၣ်န့ၣ် လဲၤထီၣ်ဝဲဖဲပှၤဟံၣ်ပူၤန့ၣ် တၢ်တွဲဒၣ် ပှၤဃီကၢ်မနၤကၢ်န့ၣ် ဘၣ်ဒီးဟံၣ်ဒ်ဟံၣ်လီၢ်လံၤန့ၣ် ဘၣ်ဒီး ကဖးယံာ်ယံာ်လံ တၢ်ကျၣ်မနုၤကျၣ်တကဲလၢၤ ဘၣ်ဖျၢၣ်ဖျၢၣ်န့ၣ် လဲၤထီၣ်ဃီန့ၣ်ကျၢၤဒံး တၢ်မၤလဲၤထီၣ်ဒီးဖဲဟံၣ်ပူၤန့ၣ် ကွၢ်ဒီးဖဲဟံၣ်ပူၤဒီးတနီၤနီၤန့ၣ် ပကတဲမး ဘၣ်ဃးလၢပှၤလီၢ်မံလီၢ်ဂဲၤ အတၢ်လီၤမုၢ်ပြံပြါဖဲန့ၣ် လဲၤကွၢ်ဒီးလၢတၢ်ဖီအီၣ်တ့ၤဝဲတၢ်လီၢ်ဒီး ဝဲ ထံၣ်ဒီးဝဲဒၣ်လၢပကတဲမး တပၢၤနီၣ်ဒိယိၤလီၤဖဲသၣ်လၣ်ပူၤန့ၣ် မ့ၢ်ဆၢတိၢ်ဘှါ မတၤဘှါသ့ၣ်ညါဘၣ် တကံၤခိၣ်အမးလီၤပှီၢ်လီၤကၠီ တဘျီလူၤကိးဝ့ခွါ ဝ့ခွါဧၢ ဝဲ မ့ၢ်ဘၣ်ဃးလၢဖါတံၢ်တံၢ်ကပၤနၢ်သ့ လဲၤထီၣ်ကွၢ်ဒီးပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် မ့ၢ်ဘၣ်ဃးလၢပှၤဃဲၤပှၤကွၢ် ဒီးတပၢၤနီၣ်ဒိ ဒီးပှၤထၢၣ်ပှၤမီၤဒိအိၣ်ယံၤ တၢ်မၤထၢၣ်ဖိမီၤဖိတၢ်နကပီၤလုာ်ကးမနၤကးလံဘၣ်တဖျၢၣ်ဖျၢၣ်န့ၣ် ကွၢ်ဒီးလၢပှၤလီၢ်မံလီၢ်ဂဲၤပူၤဒီး ဆ့ဖိယာ်ဖိဒီး အိၣ်ယဲၢ် တၢ်သ့ၣ်တဖၣ်န့ၣ် ဒုးဟီၣ်ခိၣ်ကမူၣ်ဒံး ဂၢၢ်အ့ၣ်မနၤဝးတလၢ်ပာ် တဘျီန့ၣ် တၢ်ထွဲအဝဲသ့ၣ်သ့ၣ်န့ၣ် ဟးလူၤဆါကွၢ်တၢ်ယၢ်ဟီ ညီဟီယၤ လူၤကိးဝ့ဖိဒိၣ် ဝ့ဖိဒိၣ် လူၤဃုကိးဖဲန့ၣ် ယၤ ဝဲတထံၣ်ဘၣ် အဝဲသ့ၣ်သ့ၣ်ခံခီယၢ်ဖဲန့ၣ် ဟးလူၤဃုန့ၣ်ဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ပတုၤလၢဃုဝးဝံၤလၢာ်ဘျီဒီး တတိၢ်ဝဲမိၤဆိကၠီလ့လ့လၢၤဘၣ် မ့ၢ်အတၢ်လဲၤပျဲက့ၤပျဲတံၤအတဘၣ်လၢၤနၤ တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟဲက့ၤတိၢ်နီၣ်လီၤဖဲတဝီပူၤလီၤဒီး တဝီခၢၣ်သးန့ၣ် အဖါတံၢ်ကဖျီတၢ်တဲအီၤဖိဒိၣ် တၢ်အိၣ်သးမၤယလီၤနဃုဘၣ်ယၤ ဒီးဃုကဘၣ်နၤတၢ်တဲအီၤဖါတံၢ် ပဃုမ့ၢ်ဘၣ်ပကဟဲက့ၤတဂၤတၢ်တဲအီၤ လၢနၤမး နဃုတဘၣ်ယၤ ဃုဘၣ်ယဘၣ်တဝဲ ဃုမ့ၢ်ဘၣ်ပကဟဲက့ၤတဂၤယၤတၢ်တဲအီၤ ဒီးခံဂၤန့ၣ်တဲဂဲၤလိာ်ကွဲတၢ်မုာ်ဒီးယနၤ ပှၤဖးပနွဲၢ်မဲာ်ထံလီၤ ကဲတၢ်ဒီးဖါတံၢ်မ့ၢ်န့ၣ် မ့ၢ်မၤက့ၤယလီၤနၤယၤ တကိးခွါတၢ်ဒီး ဘၣ်ဃုနၤ ဃုတဘၣ်ဘၣ်ဒုးတသ့ဘၣ် မ့ၢ်သံနကသ့ၣ်ဒီး အကၠိၣ်ဒီး ပကဘၣ်လဲၤထံၣ်လၢမဲာ်သၣ်တဘျီဖိ အဖါတံၢ်န့ၣ် အဒၣ်ညါကွၢ်ဃ့ပၢ် ဒီးဖီလီၤဖါတံၢ်န့ၣ် လၤတဃီတဃ့တၢ်လံတဝဲ တလၤဝဲသ့ တလီၤဆီန့ၣ် နဆၢသံဆၢပှၢ်နသမူသကိးဒီး မ့ၢ်ဆၢသံဆၢပှၢ်ဒီးတမ့ၢ်ဘၣ် တၢ်တထံၣ်အီၤလၢမၤတဘၣ်ယဘၣ် တၢ်တဲအီၤဖါတံၢ် တၢ်ဂ့ၤတၢ်ဂၤလၢနကဆိကမိၣ်ယလဲၣ် ဆိကမိၣ်တဘၣ်လၢဆိကမိၣ်ဘၣ်ကျဲတဘိအံၤန့ၣ်ဝဲ တၢ်တဲအီၤဖိဒိၣ် နၤဒ်နဆိကမိၣ်ဆံးနတကိးခွါအါတလၢလံ နတကိးခွါန့ၣ် တမ့ၢ်ဒၣ်ပှၤကညီလၢကလီကလီဘၣ် ဖါတံၢ်န့ၣ်နာ်အီၣ်သပှၢ်ကတၢၢ်လီၤ ဘၣ်မနုၤယဒိၣ်ဖုန့ၣ် ကၠီလ့လ့အပၢ်န့ၣ် မ့ၢ်ဒၣ်မိၤဆိဖးဒိၣ်တဂၤလၢအိၣ်ဒီးတၢ်အူတၢ်ပီညါ ပှၤဝဲန့ၣ်တၢ်အူတၢ်ပီဆူၣ်တၢ်မး အဃိန့ၣ် တၢ်သ့တၢ်ဘၣ်သ့ၣ်တဖၣ်န့ၣ်ဒီး ကဘၣ်ဟ့ၣ်ဒီးအဖိခွါလၢခဲလၢာ်ခဲဆ့ဒၣ်ဟီ တမံၤမံၤတမံၤမံၤန့ၣ် မ့တမ့ၢ်လၢကၠီလ့လ့အဃိန့ၣ် ပှၤတဝီလၢပဟဲတတုၤ ပကလီၤလၢတၢ်ဘၢၣ်စၢၤလီၤတၢ်တဲအီၤ တဘျီန့ၣ် ဖဲဝဲသ့ၣ်သ့ၣ်ဆၢထၢၣ်တဲသကိးတၢ်နံၤနူနံၤနူန့ၣ် မ့ၢ်ဘၣ်ဃးလၢတံၤကပၤန့ၣ် တၢ်တဲကွၢ်လီၤဖဲဟီၣ်ခိၣ်ဒ့လိၤန့ၣ် ပှၤခီၣ်လီၢ်န့ၣ် က့ၤထီၣ်လၢသဝီဃၢၤန့ၣ် ဒီးတၢ်သွံၣ်န့ၣ်လီၤကၠီၤမးသူသူသူန့ၣ် ကွၢ်ကၠိဃီန့ၣ် အတၢ်သွံၣ်လီၤကၠီၤဒီးပှၤခီၣ်လီၢ်န့ၣ် က့ၤဝဲကတၢၢ်တၢၢ်ကျၢၤန့ၣ် အတၢ်က့ၤထီၣ်လၢတၢ်လူၢ်ခိၣ်လုၢ်န့ၣ်တကပၤနၤဧၢ, ဟ့ၣ်ဖိဒိၣ်ဖိဒိၣ်ဖိဒိၣ်, နကွၢ်တၢ်ခီၣ်လီၢ် နကွၢ်တၢ်ခီၣ်လီၢ်န့ၣ်န့ၣ်, ထံမၢတၢ်ခီၣ်လီၢ်ဒီးတၢ်သွံၣ်သူသူန့ၣ်ဘၣ်လီၤ. လိၣ်ကးတၢ်တဲအီၤဖိဒိၣ်, တၢ်ခီၣ်လီၢ်က့ၤလၢန့ၣ်ဒုး ဒီးတၢ်သွံၣ်လီၤကၠီၤဝဲန့ၣ်ဒုး ဘၣ်ဂီၢ်ပြးဒီးယဆိကမိၣ်ဒီး ဖိဒိၣ်ခွါကၠီလ့လ့ဒုး ကလဲၤထီၣ်ပၠး ကလဲၤထီၣ်စံၣ်ယၤ မ့မ့ၢ်ကလဲၤထီၣ်လူၤပၠးတၢ် ဒုးကအိၣ်တကၠိၣ်ကၠိၣ်ဒီး ကဘၣ်ပှၤခီၣ်လီၢ်ဖဲန့ၣ်တဖှဲးနီၤ, ကဲ, တမံၤမံၤတမံၤမံၤ ပလဲၤလူၤပၠးပှၤခီၣ်လီၢ်နၢ်တဘျီဖိဧါ, သ့ၣ်ညါ လဲၤတလဲၤတဝဲ, ပှၤဝဲသ့ၣ်သ့ၣ်ခံန့ၣ် ဖီဒီးပှၤကျိလၢအစုလိၤန့ၣ် ထွဲဒီးခီၣ်ဒီးလဲၤလူၤပၠးဝဲဒၣ်တၢ်ခီၣ်လီၢ်န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢကၠီလ့လ့, ကၠီလ့လ့နၤနီၤ, တၢ်သၢကူတကူဒီး ပကမၤပတုာ်ဝဲတစဲးဖိဒီး, မ့မ့ၢ်ဘၣ်ဃးလၢလွံၢ်ကူတကူန့ၣ် လဲၤလူၤဃုဒၣ်ကၠီလ့လ့ဘၣ်တဘၣ်န့ၣ် မ့ၢ်တၢ်ကမၤသးယလဲၣ်, မ့ၢ်ကၠီလ့လ့မ့ၢ်အမူဒံးအအိၣ်ဒံးဒီး ကမၤသးယလဲၣ်, ဒိကနၣ်မးလၢခံတကူဒီး, အဃိန့ၣ်မၤတသ့မၤတဘၣ်ဘၣ်, တၢ်တဲအိၣ်တုၤဒီးပတဲသ့တုၤလီၤ. အမ့ၢ်ဘၣ်ဃးလၢပှၤကနၣ်တၢ်ဖိ, တၢ်တမ့ၢ်လၢမဲန့ၢ်ဆူၣ်န့ၣ်သုဘၣ်, သုကတဲဒီးတနီၤနီၤပှၤကနၣ်ဖိဖဲလဲၣ် တၢ်အံၤကၠီ FM တၢ်တတီၤညါန့ၣ် မၢပလဲၣ်န့ၢ်ဆူၣ်လဲၤလိၤဒီး ပှၤကန့ၣ်ဒ်တမ့ၢ်ဘၣ် ဒီပုၢ်ဒီဝဲၢ်သ့ၣ် ကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤ, လၢတၢ်ဂ့ၤတၢ်ဂၤဒ်တအိၣ်ဘၣ်, မ့ၢ်ထံၣ်လၢပှၤလဲၣ်မ့ၢ်အါဒီး ပသ့ၣ်ညါလၢပှၤစဲးပတၢ်လၢပျၢၤလီၤ. အဃိန့ၣ်ဒ်သိးတဲပာ်နသုအသိးန့ၣ်, မ့ၢ်ထံၣ်လၢပှၤလဲၣ်ဝဲတကလးတကလးထီဘိဒီး တၢ်လၢပျၢၤဒ်တဲမုာ်ဒီယုၢ်, မ့ၢ်ဘၣ်ဃးလၢ KK ကညီ story ဘျီန့ၣ် မ့ၢ်န့ၢ်ဒၣ်မုၢ်မုၢ်နီၢ်နီၢ်ဒီး တၢ်လၢပျၢၤလီၢ်လံၤန့ၣ် ယကက့ၤပာ်အါထီၣ်ဒံး ဘၣ်ဃးလၢပှၤသံကွၢ်လၢညါသ့ၣ်တဖၣ်န့ၣ်, အဃိန့ၣ် တၢ်တဲအသီသ့ၣ်မတၤဒီးကလီန့ၣ်က့, တၢ်မုာ်ခါခါဒီးကလီတဘျီဘျီ ပတုာ်တဘျီဘျီ, ခီဖျိလၢဘၣ်မနုၤဃိလဲၣ် အတန့ၢ်တဝီဒံးဘၣ် ပဘှီဘၣ်ဘၣ်ဖၢဒီးလီၤ. အဃိန့ၣ် ပစံးဘျုးစံးဖှိၣ်ဘၣ်, ဘၣ်ဃးလၢသရၣ်သမါဒီပုၢ်ဒီဝဲၢ်မုၢ်အဖါတံၢ်ဖိဒိၣ်ကၢ်လံၤသ့ၣ်တဖၣ်န့ၣ် လၢဟ့ၣ်ဂံၢ်ဘါ ပှၤတဲတၢ်ဖိဘှံးမဲာ်တဂၤအံၤနီၤနီၤ. အဃိန့ၣ်ဒီး မ့တမ့ၢ်လၢနသုဘၣ်ဒီး ပတဲတၢ်လၢပျၢၤနီၣ်သ့ၣ်တမုာ်ယံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ကၢပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.